အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး. တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီးပှၤဒီပုၢ်ဝဲၢ်မုၣ်ခံဂၤ လၢအလဲၤထံၣ်န့ၢ်ဝဲဒၣ်နီၣ်တၢၤကၠီၣ်တၢ်တဘ့ၣ်လၢအိၣ်ဝဲဒၣ်ဒီးအစိကမီၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. ဒီးတချုးလၢပလဲၤကနၣ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ, တဂၤတ like, တဂၤတ share, မ့တမ့ၢ်တခီ, တဂၤတ comment ဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီဖိတဖျၢၣ်အပူၤ, ပိာ်မုၣ်သးစၢ်ဖိအိၣ်ခံဂၤ ပကိးဝဲဒၣ်အမံၤလၢ နီၢ်နီၢ်ဖိဒီးအဒ့မုၣ်ဝါဝါန့ၣ်လီၤနီၤ. အခဲအံၤနီၢ်နီၢ်ဖိန့ၣ် အသးနံၣ်အိၣ်ဝဲဒၣ် 25 နံၣ်ဒီး, မ့မ့ၢ်လၢအဒ့မုၣ်ဝါဝါန့ၣ် အသးနံၣ်အိၣ်ဝဲဒၣ် 22 နံၣ်န့ၣ်လီၤနီၤ. ဒီးအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤန့ၣ်, တဖံးတၢ်မၤတၢ်လီၤဂာ်ဝဲဒၣ်ဒ်သိးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဘၣ်နီၤ. မ့မ့ၢ်တခီ, ခီဖျိလၢအဝဲသ့ၣ်ခံဂၤဖီတၢ်တ့ၤအီၣ်တၢ်သ့အဃိန့ၣ်, အိးထီၣ်ဝဲဒၣ်စဲးဆံးဆံးဖိတဖျၢၣ်လၢသဝီကပၤဒီး, ကၠီၣ်ဆါအီၣ်ဝဲဒၣ်မ့ၤကၠီၣ်မ့ၢ်ဂ့ၤ, ကသူမ့ၢ်ဂ့ၤ, မ့တမ့ၢ်တခီ တၢ်လၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်လီၤ. ဒီးမ့မ့ၢ်လၢအဝဲသ့ၣ်အမိၢ်ဒုး, ခီဖျိလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ် ဘၣ်အိၣ်ဝဲဒၣ်လၢဟံၣ်ပူၤဒီး, ကမၤစၢၤဝဲဒၣ်အဖိမုၣ်သးဘိခံဂၤအံၤတၢ်တသ့နီတမံၤဘၣ်န့ၣ်လီၤနီၤ. ဒီးပှၤတမှံၤသ့ၣ်တဖၣ်လၢဟဲပှ့ၤအီၣ်တၢ်လၢနီၢ်နီၢ်ဖိစဲးပူၤန့ၣ်, တမ့ၢ်ဝဲဒၣ်ပှၤလီၤတိၢ်လီၤဆီဘၣ်နီၤ. မ့မ့ၢ်တခီကဲဝဲဒၣ် ပှၤသဝီဖိလၢအအိၣ်ဝဲဒၣ်လၢသဝီပူၤမ့ၢ်ဂ့ၤ, မ့တမ့ၢ်တခီ, ပှၤမၤစ့ၤဖိသ့ၣ်တဖၣ်န့ၣ်မ့ၢ်ဂ့ၤ, ဒီးပှၤလၢအလဲၤဖံးတၢ်မၤတၢ်သ့ၣ်တဖၣ်န့ၣ်မ့ၢ်ဂ့ၤန့ၣ်လီၤ. ဘၣ်တနံၤ, လၢဂီၤခီဂီၤဂီၤ, နီၢ်နီၢ်ဖိဒီးအဒ့မုၣ်ဝါဝါန့ၣ်, မၤကဆှဲကဆှီတၢ်လၢစဲးပူၤန့ၣ်လီၤနီၤ. တစိၢ်ဖိနီၢ်နီၢ်ဖိန့ၣ်စံးဝဲဒၣ်အဒ့မုၣ်ဝါဝါန့ၣ်လီၤ. ဝါဝါဧၢ, ယဆိကမိၣ်ဒ်တနံၤညါအံၤ ပှၤတမှံၤသ့ၣ်တဖၣ်န့ၣ် ကဟဲအီၣ်တၢ်အါန့ၣ်လီၤ. မ့ၢ်နဒ့ဘၣ်န့ၣ် အပထီၣ်သၣ်သ့ၣ်တဖၣ်န့ၣ်အါယၤနီၤ. ဒီးဝါဝါန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. တလိၣ်ကိၢ်ရ့ၣ်နီၢ်ဧၢ, လၢမ်အဂုၤဂီၤဂီၤ ယလဲၤဝၢ်လီၤဝဲဒၣ်လၢကျိာ်ပူၤဒီး, ယဒ့ဘၣ်န့ၣ် နပထီၣ်သၣ်သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤ. နကွၢ်စၢ်မးလၢအံၤဒံး, မၤသးဒ်လဲၣ် လီၤအီၣ်ယၤနီၤ. ဒီးဖဲန့ၣ်အဝဲဒုးနဲၣ်ပျးဝဲဒၣ်နီၢ်နီၢ်ဖိန့ၣ်လီၤ. တုၤဒၣ်လဲာ် အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤ, အသးနံၣ်ကကွၢ်လိာ်သး 2 နံၣ် 3 နံၣ်သနာ်က့, ခီဖျိလၢအဝဲသ့ၣ်ခံဂၤမဲာ်သၣ်လီၤဂာ်လိာ်သးအဃိန့ၣ်, ပှၤသဝီဖိလၢဟဲအီၣ်တၢ်တနီၤဆိကမိၣ်ဝဲဒၣ်လၢအဝဲသ့ၣ်ခံဂၤအိၣ်တဃ့ၢ်န့ၣ်လီၤနီၤ. ဒီးပျဲတုၤ နီၢ်နီၢ်ဖိဒီးအဒ့မုၣ်ဝါဝါ ကတဲာ်ကတီၤထီၣ်ဘၣ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ်ဝံၤအလီၢ်ခံ, အဝဲသ့ၣ်ခံဂၤစးထီၣ်အိးထီၣ်ဝဲဒၣ်စဲးန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး, ခီဖျိလၢမုၢ်ဟဲထီၣ်ဒီးတၢ်ဆၢကတီၢ်ဘၣ်လံအဃိန့ၣ်, အဝဲသ့ၣ်န့ၣ်စးထီၣ်လဲၤဖံးတၢ်မၤတၢ်န့ၣ်လီၤနီၤ. ပူၤကွံာ်ဝဲဒၣ်တစိၢ်ဖိ, ဖုကိၢ်ကိၢ်ဒီးအမါန့ၣ် ဟဲဝဲနုာ်လီၤဝဲဒၣ်လၢနီၢ်နီၢ်ဖိစဲးပူၤ ဒ်သိးကဟဲအီၣ်မ့ၤန့ၣ်လီၤနီၤ. ဒီးမ့မ့ၢ်လၢနီၢ်နီၢ်ဖိဒုး, ဒ်ညီနုၢ်အသိးန့ၣ်လီၤ. ဖဲထံၣ်ဝဲဒၣ်ဖုကိၢ်ကိၢ်ဒီးအမါ ဟဲဝဲနုာ်လီၤဝဲဒၣ်လၢစဲးပူၤအခါန့ၣ်, ကွဲမုာ်ဝဲဒၣ်အဝဲသ့ၣ်ဒီမိၢ်ဝၤခံဂၤလၢတၢ်နံၤမှံအပူၤန့ၣ်လီၤ. ဒီးတဲဝဲဒၣ်ဖုကိၢ်ကိၢ်ဒီးအမါန့ၣ်လီၤ. ဖုဧၢ ဖံဧၢ, တနံၤညါအံၤမၤသးဒ်လဲၣ် အိၣ်ဆူၣ်အိၣ်ချ့ယၤ. ဒီးဖဲအံၤဖုကိၢ်ကိၢ်န့ၣ် တဲဝဲဒၣ်နီၢ်နီၢ်ဖိန့ၣ်လီၤ. တလိၣ်ကိၢ်ရ့ၣ်နီၢ်နီၢ်ဖိဧၢ, ယၤဒီးယမါန့ၣ် ပအိၣ်ဆူၣ်အိၣ်ချ့လီၤ. မ့မ့ၢ်လၢဝါဝါန့ၣ် စံးဝဲဒၣ်ဖုကိၢ်ကိၢ်ဒီးအမါန့ၣ်လီၤ. တနံၤညါအံၤ အဖုဒီးဖံ, နသုခံဂၤကမၣ်လီၤအီၣ်တၢ်မနုၤလဲၣ်နၤ, တဲယၤသ့လီၤနီၤ. တနံၤညါအံၤယၤဒီးနီၢ်နီၢ်ဖိန့ၣ် ပခံဂၤပကတဲာ်ကတီၤသးမူးမူးနီၢ်နီၢ်လံန့ၣ်လီၤနီၤ. ဒီးဖဲန့ၣ် ဖုကိၢ်ကိၢ်အမါန့ၣ်တဲဝဲဒၣ်လၢ မ့မ့ၢ်လၢယၤဒီးယကမၤဝဲဒၣ်မ့ၤကၠီၣ်တခွးန့ၣ်လီၤ. တလိၣ်ပုၢ်နုာ်န့ၢ်ယၤမှံၤသၣ်တဂ့ၤနီၤ, ယၤန့ၣ်ယအီၣ်တၢ်ဟဲတကဲဘၣ်. ဘၣ်ဆၣ်ဒီးမ့မ့ၢ်လၢဖုကိၢ်ကိၢ်အနီၢ်ကစၢ်ဒုးတဲဝဲဒၣ်နီၢ်နီၢ်န့ၣ်လီၤ. နီၢ်နီၢ်ဧၢ, ယဆိကမိၣ်တနံၤညါအံၤ နမၤန့ၢ်ယၤဖးကဖီတခွးဒ်ဧါ, ပုၢ်နုာ်လီၤန့ၢ်ယၤဒီးပထီၣ်သၣ်မ့ၢ်အါနီၤ, ဝံၤဘျီန့ၣ်မၤန့ၢ်ယၤမ့ၢ်ဟဲတကဲး, ဘၣ်မနုၤဃိလဲၣ်န့ၣ် ယၤန့ၣ်ယအီၣ်တၢ်ဟဲဝံၣ်မး. တနံၤညါအံၤ ယဆိကမိၣ်လၢ ယကလဲၤဝၢ်လီၤထဲးဝဲဒၣ်နီၣ်လၢကျိာ်ပူၤအဃိန့ၣ်, ယကအီၣ်ဝဲဒၣ်ဖးကဖီလၢဟဲဒ်သိးဒီးယဂံၢ်ယဘါကအိၣ်အဂီၢ်န့ၣ်လီၤ. ဒီးဖဲအံၤနီၢ်နီၢ်ဖိန့ၣ်တဲဝဲဒၣ်ဖုကိၢ်ကိၢ်ဒီးအမါန့ၣ်လီၤ. တလိၣ်ကိၢ်ရ့ၣ်တၢ်ဖံးတၢ်ဖုဧၢ, ဒ်နသုခံဂၤလိၣ်ဘၣ်အတၢ်န့ၣ် ယကမၤန့ၢ်နၤလၢအဂ့ၤကတၢၢ်န့ၣ်လီၤ. ဝံၤဘျီန့ၣ် နီၢ်နီၢ်ဖိန့ၣ်က့ၤဝၢ်လီၤဝဲဒၣ်လၢဖးကပူၤဒီး အဝဲစးထီၣ်ကၠီၣ်ဝဲဒၣ်မ့ၤကၠီၣ်သ့ၣ်တဖၣ်န့ၣ်ဝံၤ မၤထီၣ်ဝဲဒၣ်ဖးကဖီန့ၣ်လီၤ. ဒီးဖဲအံၤအကပၢၤကၠီၣ်တၢ်တဖျၢၣ်အံၤ ခီဖျိလၢသူဝဲဒၣ်ဖးယံာ်လံအဃိန့ၣ် လီၤဘူလီၤဘူဝဲဒၣ်ကွ့ၢ်ကွ့ၢ်ဒီးလီၤဂာ်ဝဲဒၣ်လၢကထီၣ်ဖျိန့ၣ်လီၤ. ဒီးမ့မ့ၢ်လၢအနီၣ်တၢၤကၠီၣ်တၢ်တဘ့ၣ်န့ၣ်ဒုး ထီၣ်က့ၣ်ကူၣ်ဝဲဒၣ်လၢာ်လံဒီးလီၤဂာ်ဝဲဒၣ်လၢကကၢ်န့ၣ်လီၤနီၤ. အဃိန့ၣ်ဆၢကတီၢ်ဖဲနီၢ်နီၢ်ဖိကကၠီၣ်တၢ်မ့ၢ်ဂ့ၤ, ကဖီတၢ်တ့ၤအီၣ်တၢ်မ့ၢ်ဂ့ၤ, အနီၢ်ကစၢ်န့ၣ်ဘၣ်ပလီၢ်သးဂ့ၤဂ့ၤန့ၣ်လီၤ. ဒီးပျဲတုၤအဝဲကၠီၣ်ထီၣ်ဝဲဒၣ် မ့ၤကၠီၣ်ဒီးဖးကဖီဝံၤအလီၢ်ခံ လဲၤဆှၢန့ၢ်ဝဲဒၣ်ဖုကိၢ်ကိၢ်ဒီးအမါဒီး အဝဲသ့ၣ်ခံဂၤအီၣ်ဝဲဒၣ်အဝဲသ့ၣ်တၢ်အီၣ်ဝံၣ်ဘဲဂ့ၤမး ဒီးတဲဝဲဒၣ်နီၢ်နီၢ်ဖိလၢ နီၢ်နီၢ်ဖိဧၢ, နၤတဂၤအံၤနဖီတၢ်တ့ၤအီၣ်တၢ်ဖးဝံၣ်ညါ, တဘျီလၢ်လၢ်ဖဲယဟဲအီၣ်တၢ်တမံၤတမံၤဂ့ၤ, ယအီၣ်ဝ့ၢ်ဂ့ၤမးန့ၣ်လီၤ. ဒီးမ့မ့ၢ်လၢနီၢ်နီၢ်ဖိဒုးတဲဝဲဒၣ်ဖုအိၣ်ကိၢ်န့ၣ်လီၤ. တၢ်ဘျုးဒိၣ်မးလီၤနီၢ်ဖုဧၢ, လၢယမၤတၢ်အီၣ်တၢ်အီသ့ၣ်တဖၣ်အံၤဒီးနအီၣ်ဝံၣ်န့ၣ်လီၤ. ဒီးလၢခံတနံၤ, ဆၢကတီၢ်ဖဲနီၢ်နီၢ်ဖိဒီး အဒ့မုၣ်ဝါဝါကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤအခါန့ၣ်, နီၢ်နီၢ်ဖိန့ၣ်တဲဝဲဒၣ်ဝါဝါန့ၣ်လီၤနီၤ. ဝါဝါဧၢ, တနံၤညါအံၤဆိကမိၣ်ဒုးတၢ်ကကိၢ်န့ၣ်လီၤ. အဃိန့ၣ်မ့ၢ်သ့န့ၣ်, နကဘၣ်ဆါအါထီၣ်ဝဲဒၣ်ဒီးတၢ်ဆၢထံန့ၣ်လီၤနီၤ. ဒီးဖဲအံၤဝါဝါန့ၣ်တဲဝဲဒၣ်အနီၢ်န့ၣ်လီၤ. ယဆိကမိၣ်ဒုးတၢ်ဆၢထံဒုးတအိၣ်ဘၣ်နၤနီၤ. သနာ်က့, မ်ကု ပပၢ်လဲၤကျီလီၤန့ၢ်ဝဲဃိးသၣ်ဒီး ယဆိကမိၣ်လၢယကဆါဝဲဒၣ်ဃိးဘီၣ်ထံန့ၣ်လီၤ. နကွၢ်စးမးလၢအံၤထံၣ်, ဃိးဘီၣ်ထံသ့ၣ်တဖၣ်အံၤလီၤအီၣ်ရၣ်. တနံၤညါအံၤတၢ်ကိၢ်ဒုးပှၤတမှံၤသ့ၣ်တဖၣ်မ့ၢ်အီၣ်မ့ၤဒုး, ယဃိးဘီၣ်ထံသ့ၣ်တဖၣ်အံၤပမ့ၢ်ဆါဒုး, ဆါကဘၣ်န့ၢ်ဒၣ်အီၤနီၤ ဝဲတဲဝဲဒၣ်. ဝံၤဘျီန့ၣ်, အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤကတဲာ်ကတီၤထီၣ်ဘၣ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး, စးထီၣ်အိးထီၣ်ဝဲဒၣ်စဲန့ၣ်လီၤနီၤ. ပူၤကွံာ်ဝဲဒၣ်တစိၢ်ဖိ, ဖါတံၢ်အိၣ်တဂၤဟဲဝဲဒၣ်လၢအဝဲသ့ၣ်အစဲမဲာ်ညါဒီးဟဲဆါတၢ်န့ၣ်လီၤနီၤ. ဖါတံၢ်တဂၤအံၤဒုးပကိးဝဲဒၣ်အမံၤလၢဖါတံၢ်ကီၤလၤန့ၣ်လီၤ. ဖဲအံၤဖါတံၢ်ကီၤလၤန့ၣ်, ဆၢထီၣ်ဝဲဒၣ်လၢနီၢ်နီၢ်ဖိအစဲမဲာ်ညါဒီးစံးဝဲဒၣ်နီၢ်နီၢ်ဖိန့ၣ်လီၤ. ဖိဒိၣ်မုၣ်ဧၢ, မ့ၢ်သ့န့ၣ်ဖါတံၢ်ကပာ်လီၤဆါဝဲဒၣ်ဖါတံၢ်အတၢ်ဖိတၢ်လံၤသ့ၣ်တဖၣ်အံၤလၢနစဲမဲာ်ညါကသ့ဧါ. ဒီးမ့မ့ၢ်လၢနီၢ်နီၢ်ဖိဒီးဝါဝါဒီး, အဝဲသ့ၣ်ခံဂၤကွၢ်လိာ်သးမဲာ်ဒီး, နံၤကမှံထီၣ်ဝဲဒၣ်ဒီးတဲဝဲဒၣ်ဖါတံၢ်ကီၤလၤန့ၣ်လီၤ. အီ ဖါတံၢ်ဧၢ, သ့ဝဲသ့ဝဲ, နဃုန့ၢ်တၢ်လီၢ်တၢ်ကျဲလၢတၢ်ကပၤန့ၣ်ဒီး နပာ်လီၤဆါဖဲန့ၣ်ဝံၤလီၤ, တဘၣ်နီတမံၤဘၣ်. မ့မ့ၢ်လၢဝါဝါန့ၣ် အဲၣ်ဒိးသ့ၣ်ညါဝဲဒၣ် ဖါတံၢ်တဂၤအံၤအမံၤဒ်လဲၣ်ဒီးအိၣ်ဟဲဖဲလဲၣ်အဃိန့ၣ် အဝဲစံးဝဲဒၣ်ဖါတံၢ်ကီၤလၤန့ၣ်လီၤ. ဒီးတံၤ, နၤတဂၤယတထံၣ်ပူၤနၤနီတဘျီလဲၣ်. မ့ၢ်နအိၣ်ဟဲဖဲလဲၣ်ဒီးနဆါစ့ၢ်ကီးတၢ်မနုၤသ့ၣ်တဖၣ်န့ၣ်လဲၣ်နီၤ. ဖဲအံၤဖါတံၢ်ကီၤလၤန့ၣ်တဲဝဲဒၣ်ဝါဝါဒီးနီၢ်နီၢ်ဖိန့ၣ်လီၤ. အီ ဖါတံၢ်န့ၣ်, ဖါတံၢ်န့ၣ်ပှၤကိးဖါတံၢ်အမံၤလၢဖါတံၢ်ကီၤလၤန့ၣ်လီၤ. ဒီးဖါတံၢ်န့ၣ်အိၣ်ဝဲဒၣ်သဝီလၢအဂၤတဖျၢၣ်ဒီး, ဆါဝဲဒၣ်ဃဲၤမ့ၢ်ဂ့ၤ ဒီမ့ၢ်ဂ့ၤ မ့တမ့ၢ်တခီ, တၢ်ဖိတၢ်လံၤလၢအလီၢ်လံၤဖီၣ်ဃးသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်လီၤ. ဒီးတခီတဘျီဖဲဖါတံၢ်လဲၤတၢ်က့ၤတၢ်အခါန့ၣ်, မ့ၢ်ထံၣ်ဝဲဒၣ်တၢ်ဖိတၢ်လံၤလၢလီၤတဲာ်ဝဲဒၣ်လၢကျဲကပၤဒီး, ဖါတံၢ်န့ၣ်ကထၢထီၣ်ဝဲဒၣ်ဒီး, ဆါန့ၢ်ဝဲဒၣ်ပှၤဂုၤပှၤဂၤဒီးလုၢ်လီၤဝဲဒၣ်သးသမူယဲအံၤန့ၣ်လီၤနီၤ. ဒီးဖဲအံၤဖါတံၢ်ကီၤလၤန့ၣ် လီၤဂာ်ဝဲဒၣ်လၢအနီၢ်ကစၢ်န့ၣ်လီၤဘှံးလီၤတီၤဒိၣ်မးန့ၣ်လီၤနီၤ. ဝံၤဘျီန့ၣ်စဲးတဲကဒီးဝဲဒၣ်န့ၣ်လီၤ. ဖိဒိၣ်မုၣ်သ့ၣ်ဧၢ, မ့ၢ်နသ့ၣ်ညါဧါ, တနံၤညါအံၤဖါတံၢ်ဆါတၢ်ဒီတနံၤကျၢၤန့ၣ်လီၤ. သနာ်က့မတၤတဂၤမးတပှ့ၤဝဲဒၣ်ဖါတံၢ်အတၢ်ဖိတၢ်လံၤသ့ၣ်တဖၣ်အံၤဘၣ်. ဒီးဖဲဖါတံၢ်ဟဲလၢကျဲအခါန့ၣ်, ပှၤတနီၤနီၤတဲဆါဝဲဒၣ်ဖါတံၢ်ဒီး, တနီၤနီၤကွၢ်တလီၤဖါတံၢ်ဘၣ်န့ၣ်လီၤနီၤ. ဒီးတနီၤနီၤတဲဝဲဒၣ်လၢ ဖါတံၢ်ကၤဝဲဒၣ်ဆ့ကၤလီၢ်လံၤဖီဃးဒီး, အလိၤဘၣ်အၢဘၣ်သီအဃိန့ၣ်, သူၣ်ဘၣ်အၢသးဘၣ်အၢဖါတံၢ်န့ၣ်လီၤ. ဒီးဖဲန့ၣ်ဝါဝါန့ၣ်ဟဲကၠီၤဝဲဒၣ် ဃိးဘီၣ်ထံချံချံတခွးဒီးဟဲဟ့ၣ်လီၤဝဲဒၣ်ဖါတံၢ်ကီၤလၤန့ၣ်လီၤ. ဒီးဖဲန့ၣ်ဝါဝါန့ၣ်တဲဝဲဒၣ်ဖါတံၢ်ကီၤလၤန့ၣ်လီၤ. ဖါတံၢ်ဧၢ, တလိၣ်ကိၢ်တဂ့ၤ, နပာ်လီၤဆါဝဲဒၣ်နတၢ်ဖိတၢ်လံၤသ့ၣ်တဖၣ်အံၤလၢပစဲမဲာ်ညါအံၤအီၤ, ဒီးပကဂုာ်ကျဲးစၢးမၤစၢၤနၤ, ဒီးပကဂုာ်ကျဲးစၢးတဲဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ်ဒ်သိးကပှ့ၤစၢၤနၤန့ၣ်လီၤနီၤ. ဒီးဖဲအံၤဖါတံၢ်ကီၤလၤန့ၣ် ဟံးအီၤဝဲဒၣ်ဃိးဘီၣ်ထံတခွးန့ၣ်ဒီးအီဝဲဒၣ်ဝံၤ, တဲဝဲဒၣ်နီၢ်နီၢ်ဖိဒီးဝါဝါန့ၣ်လီၤ. ဖိဒိၣ်မုၣ်သ့ၣ်ဧၢ, နသုခံဂၤသးဖးဂ့ၤညါန့ၣ်လီၤ. ဒီးခီဖျိလၢနသုဒီပုၢ်ဝဲၢ်မုၣ်ခံဂၤအံၤ ဟ့ၣ်ဝဲဒၣ်ဖါတံၢ်အခွဲးလၢကပာ်လီၤဆါဝဲဒၣ်တၢ်ဖိတၢ်လံၤသ့ၣ်တဖၣ်အံၤလၢစဲမဲာ်ညါသ့, ဒီးတကးဒံးဘၣ်, ဟ့ၣ်အီၣ်ဖါတံၢ်ဒီးဃိးဘီၣ်ထံဝံၣ်ဝံၣ်ဘၢဘၢအဃိန့ၣ် တၢ်ဘျုးဒိၣ်မးလီၤနီၤ. ဖဲအံၤဖါတံၢ်ကီၤလၤန့ၣ် စံးဘျုးစံးဖှိၣ်ဝဲဒၣ် နီၢ်နီၢ်ဖိဒီးဝါဝါန့ၣ်လီၤနီၤ. ဒီးဖဲမူထူၣ်ခါ ခီဖျိလၢပှၤသဝီဖိသ့ၣ်တဖၣ်န့ၣ် ဖံးတၢ်မၤတၢ်ဒီးအိၣ်ဘှံးအိၣ်သါအဃိန့ၣ်, ဟဲဝဲနုာ်လီၤဝဲဒၣ်လၢနီၢ်နီၢ်ဖိစဲးပူၤဒီဒူၣ်ဒီထၢဒ်သိးကဟဲပှ့ၤအီၣ်ဝဲဒၣ်မ့ၤဖိထံဖိန့ၣ်လီၤနီၤ. ပူၤကွံာ်ဝဲဒၣ်တစိၢ်ဖိ, ဖါတံၢ်အိၣ်တဂၤပကိးဝဲဒၣ်အမံၤလၢဖါတံၢ်လ့ၤခိၣ်န့ၣ်လီၤ. ဖါတံၢ်လ့ၤခိၣ်န့ၣ်ကဲဝဲဒၣ်ပှၤတဂၤလၢအဘုၣ်ဝဲဒၣ်ကျီၢ်ပနၢ်သ့ၣ်တဖၣ်န့ၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲအဝဲဟဲဝဲနုာ်လီၤအီၣ်တၢ်လၢစဲးပူၤအခါန့ၣ်, နီၢ်နီၢ်ဖိန့ၣ်ထံၣ်အီၤဒီးစံးဝဲဒၣ်ဖါတံၢ်လ့ၤခိၣ်န့ၣ်လီၤ. ဖါတံၢ်လ့ၤခိၣ်ဧၢ, ဒီးတနံၤညါအံၤ နဟဲပၢၢ်ထီၣ်ဂီၤဒၣ်လဲၣ်နၤ, ကိးနံၤကိးနံၤဒီးနဟဲအီၣ်တၢ်လၢစဲးပူၤလၢဟါလီၤခီဒီး, နတၢ်အံၤနဟဲမူးနကျီၢ်ပနၢ်လီၤ နမၢဟဲအီၣ်ဆၣ်ဖဲအံၤဝဲနီၤ. ဒီးဖဲန့ၣ်ဖါတံၢ်လ့ၤခိၣ်န့ၣ်တဲဝဲဒၣ်နီၢ်နီၢ်န့ၣ်လီၤ. နီၢ်နီၢ်ဖိဧၢ, နတဲအါန့ၣ်ဘၣ်, ကိးနံၤကိးနံၤန့ၣ် ယကဟဲအီၣ်မ့ၤလၢဟါလီၤခီန့ၣ်လီၤ. သနာ်က့တနံၤညါအံၤ ခီဖျိလၢယဟဲမူးဝဲဒၣ် ယကျီၢ်ယပနၢ်ဘူးဝဲဒၣ်ဒီးနစဲးအဃိန့ၣ်, ယဟဲအီၣ်မ့ၤဆိန့ၣ်လီၤ. တနံၤညါအံၤတၢ်ကိၢ်ညါ, မ့ၢ်နစဲးပူၤနဆါတၢ်ချံထံချံချံအံၤတအိၣ်နီတမံၤဧါ, မ့ၢ်အိၣ်န့ၣ်နမၤန့ၢ်အတခွးဒ်ယဲနီၤ ဖဲန့ၣ်အဝဲတဲဝဲဒၣ်. ဖဲန့ၣ်အခါ ဘၣ်ဝဲဒၣ်လၢဝါဝါန့ၣ်ဆၢထီၣ်လၢတၢ်ကပၤဒီး နၢ်ဟူဝဲဒၣ်န့ၣ်လီၤ. အဃိန့ၣ် အဝဲဟဲအီၤဝဲဒၣ်လၢဖါတံၢ်လ့ၤခိၣ်အအိၣ်ဒီးစံးဝဲဒၣ်ဖါတံၢ်လ့ၤခိၣ်န့ၣ်လီၤ. ဖါတံၢ်လ့ၤခိၣ်ဧၢ, အခဲအံၤလၢပစဲးပူၤန့ၣ် ပဆါဝဲဒၣ်တၢ်ချံထံခံမံၤန့ၣ်လီၤ. ကဲဝဲဒၣ်ပနီၣ်ကျဲထံဒီး ဃိးသၣ်ဘီၣ်ထံန့ၣ်လီၤနီၤ. အဃိန့ၣ် နကမၤဖဲလဲၣ်တခါလဲၣ်နၤ အဝဲစံးဝဲဒၣ်. မ့မ့ၢ်လၢဖါတံၢ်လံၤခိၣ်ဒုးတဲအီၤ, အီ ဂ့ၤလံဝါဝါ, မ့ၢ်န့ၣ်န့ၣ် နမၤန့ၢ်ယၤပနီၣ်ကျဲထံလၢချံချံတခွးန့ၣ်ဝံၤလီၤ. တနံၤညါအံၤတၢ်ကိၢ်ပှၢ် ယမၤတပ့ၢ်ဘၣ်နၤဧၢနီၤ တဲဝဲဒၣ်. ဒီးဝါဝါန့ၣ်တဲအီၤ ဂ့ၤလံဂ့ၤလံ ယကမၤန့ၢ်နၤဒံး. တကၠိဖိဝါဝါန့ၣ်ဟဲပာ်လီၤန့ၢ်အီၤ ပနီၣ်ကျဲထံလၢချံချံတခွးဒီး ဖါတံၢ်လံၤခိၣ်န့ၣ်အီၣ်ဝဲဒၣ်ဝံၣ်မးနီၤ. ပူၤကွံာ်ဝဲဒၣ်တကၠိဖိ, ပှၤသဝီဖိသ့ၣ်တဖၣ်န့ၣ် ဟဲအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. အဃိန့ၣ်တဘျီညါအံၤမၤသးယါလီၤ. လၢနီၢ်နီၢ်ဖိအစဲးပူၤန့ၣ် ပှၤတမှံၤသ့ၣ်တဖၣ်န့ၣ် ဆ့ၣ်နီၤအီၣ်ဒၣ်ပှဲၤထါ. ဒီးဖဲန့ၣ်အခါ နီၢ်နီၢ်ဖိန့ၣ် အဝဲကွၢ်လီၤဒၣ်လၢအစဲးပူၤဒီး ထံၣ်ဝဲဒၣ်လၢပှၤတမှံၤသ့ၣ်တဖၣ်န့ၣ် ဟဲအီၣ်ဒၣ်ဒီဒူၣ်ဒီထၢအဃိန့ၣ် အနီၢ်ကစၢ်န့ၣ် သူၣ်မံသးမံဝဲဒၣ်ဒိၣ်မးဒီးနံၤကမှံထီၣ်ဝဲဒၣ်န့ၣ်လီၤနီၤ. တကၠိဖိအဝဲနီၣ်ထီၣ်ဘၣ်အံၤဝဲဒၣ်လံ. အဃိန့ၣ် အဝဲတဲဝဲဒၣ်ပှၤဟဲအီၣ်တၢ်ဖိသ့ၣ်တဖၣ်န့ၣ်လီၤ. ဖံဖံဖုဖု, မုၢ်ဂၤဖါတံၢ်နီၢ်နီၢ်ကၠီကၠီကိးဂၤဒဲး, မ့ၢ်နသုလိၣ်ဘၣ်ဝဲဒၣ်ဃဲၤဖိဒီဖိတဂၤယဲဧါ. နသုမ့ၢ်လိၣ်ဘၣ်န့ၣ် လၢယစဲးမဲာ်ညါနထံၣ်ဧါန့ၣ်, ဖါတံၢ်တဂၤန့ၣ် ပကိးဝဲဒၣ်အမံၤလၢဖါတံၢ်ကီၤလၤန့ၣ်လီၤ. အီၤန့ၣ်ကဲဝဲဒၣ်ပှၤတဂၤလၢအဆါဝဲဒၣ်ဃဲၤဖိဒီဖိသ့ၣ်တဖၣ်န့ၣ်လီၤ. ဒီးပျဲတုၤပှၤဟဲအီၣ်တၢ်ဖိသ့ၣ်တဖၣ်န့ၣ် နၢ်ဟူထံဃီန့ၣ်, အဝဲသ့ၣ်န့ၣ်ကွၢ်အီၤဒၣ်ဒီး ပျဲတုၤအဝဲသ့ၣ်အီၣ်တၢ်ဝံၤ, တနီၤနီၤဟဲဝဲဒၣ်လၢဖါတံၢ်ကီၤလၤအအိၣ်ဒီးဟဲကွၢ်ဝဲဒၣ် အဒီဖိဃဲၤဖိသ့ၣ်တဖၣ်န့ၣ်လီၤနီၤ. ဒီးလၢပှၤသ့ၣ်တဖၣ်န့ၣ်အကျါန့ၣ် ပၣ်ဃုာ်ဝဲဒၣ်ဒီးဖုကိၣ်ကိၣ်ဒီးအမါန့ၣ်လီၤ. ဖဲန့ၣ်ဖုကိၣ်ကိၣ်န့ၣ် ဟံးထီၣ်ဝဲဒၣ်ဃဲၤတဘ့ၣ်ဒီးစံးဝဲဒၣ်ဖါတံၢ်ကီၤလၤန့ၣ်လီၤ. နဃဲၤတဘ့ၣ်မ့ၢ်အအ့ယၤ, ယၤန့ၣ်ယလိၣ်ဘၣ်ဝဲဒၣ်ဃဲၤလၢအကနၣ်အ့န့ၣ်လီၤ. ဒီးဖါတံၢ်ကီၤလၤန့ၣ်တဲဝဲဒၣ်ဖုကိၣ်ကိၣ်န့ၣ်လီၤနီၤ. ဖုဧၢ, တလိၣ်ကိၢ်တဂ့ၤ, ယဃဲၤတဘ့ၣ်ယတဲနၤတီတီလီၤ. ယမၤဝဲဒၣ်လၢယကစၢ်အကိၣ်ဒဲးန့ၣ်လီၤ. နၤအီၣ်ယၤအီၤ, မ့မ့ၢ်လၢအကနၣ်န့ၣ်အ့ၣ်လီၤတံၢ်လံ. နသ့ၣ်ညါယၤ, ယၤန့ၣ်ယပိာ်ဃဲၤပိာ်ကွၢ်သ့ၣ်တဖၣ်အံၤန့ၣ် ထီၣ်ဘးဝဲဒၣ်အနံၣ် 40 လံနီၤ. ဒီးဖဲန့ၣ်အခါ ဘၣ်ဝဲဒၣ်လၢဖုကိၣ်ကိၣ်အမါန့ၣ် ဖီၣ်ကွၢ်ဝဲဒၣ်ဒီဖိသ့ၣ်တဖၣ်န့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်န့ၣ်လီၤနီၤ. ပူၤကွံာ်ဝဲဒၣ်တကၠိဖိ, အဝဲထံၣ်ဝဲဒၣ်လၢနီၣ်တၢၤကၠီဝဲဒၣ်လီၢ်လံၤဖီဃးတဘ့ၣ်ဒီး တဲဝဲဒၣ်ဖုကိၣ်ကိၣ်န့ၣ်လီၤ. ဖုပှၢ်ကၠံဧၢ, နကွၢ်တၢ်မၤဒ်ပှၤတဂၤအံၤတဲဝဲဒၣ်လၢ အပိာ်ဃဲၤပိာ်ကွၢ်ထီၣ်ဘးဝဲဒၣ်လၢအနံၣ် 40 န့ၣ် ယနာ်အီၤလံ. နထံၣ်ဧါအံၤ, နီၣ်တၢၤလီၢ်လံၤဖီဃးတဘ့ၣ် နကွၢ်တၢ်မၤဒ်, ဘၣ်သ့ၣ်သ့ၣ် ကကဲဝဲဒၣ်နီၣ်တၢၤတဘ့ၣ်လၢအနံၣ်ထီၣ်ဘးဝဲဒၣ်လၢ 30 40 လံန့ၣ်လီၤ. အဃိန့ၣ်မ့မ့ၢ်လၢယၤဒီးယနာ်အီၤန့ၣ်လီၤနီၤ. ဒီးဖဲအံၤဖုကိၣ်ကိၣ်န့ၣ်တဲဝဲဒၣ်အမါသးဘိန့ၣ်လီၤ. ဒီးမုၢ်ပှၢ်ကၠံဧၢ, နမ့ၢ်နာ်အီၤဒီးယၤစ့ၢ်ကီးယနာ်အီၤန့ၣ်လီၤ. သနာ်က့ယဆိကမိၣ်ဒီး နီၣ်တၢၤကၠီဒၣ်တဘ့ၣ်ခီဖျိလၢအလီၢ်လံၤဖီဃးတဘၢဘၢအံၤအဃိန့ၣ်, ပှၤတအဲၣ်ဒိးန့ၢ်ဘၣ်ဒီးပှၤတအဲၣ်ဒိးပှ့ၤဘၣ်န့ၣ်လီၤ. နကွၢ်တၢ်မၤဒ်, ဖျါတဂ့ၤနီတစဲးဘၣ်န့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ကီၤလၤဒီးတဲဝဲဒၣ်ဖုကိၣ်ကိၣ်ဒီးအမါန့ၣ်လီၤ. နီၣ်တၢၤကၠီဒၣ်တဘ့ၣ်အလီၢ်လံၤဖီဃးသနာ်က့တလိၣ်ဆိကမိၣ်ဆံးတဂ့ၤနီၤ. ဘၣ်သ့ၣ်သ့ၣ်အဘျုးအဖှိၣ်အိၣ်န့ၣ်လီၤ. ဖဲန့ၣ်အခါဘၣ်ဝဲဒၣ်လၢနီၢ်နီၢ်ဖိန့ၣ် ဟဲအီၤဝဲဒၣ်လၢတၢ်ကပၤဒီးနၢ်ဟူဝဲဒၣ်လၢဖါတံၢ်ကီၤလၤန့ၣ်တဲဝဲဒၣ်လၢ နီၣ်တၢၤကၠီတၢ်ထံဃီန့ၣ်, အဝဲကွၢ်အီၤတၢ်ဒီးထံၣ်ဝဲဒၣ်ထံဃီန့ၣ် အဲၣ်ဒိးန့ၢ်ဝဲဒၣ်န့ၣ်လီၤနီၤ. ဝံၤလီၤန့ၣ် အဝဲက့ၤအီၤဝဲဒၣ်လၢဝါဝါအအိၣ်ဒီးတဲဝဲဒၣ်ဝါဝါန့ၣ်လီၤ. ဝါဝါဧၢ, နကွၢ်စၢ်မးလၢန့ၣ်ထံၣ်နထံၣ်ဧါန့ၣ်, နီၣ်တၢၤကၠီတၢ်လီၢ်လံၤဖီဃးအိၣ်ဝဲဒၣ်တဘ့ၣ်နၤဧၢ. အခဲအံၤယနီၣ်တၢၤကၠီတၢ်တဘ့ၣ်ကကၤလီၤ. ယဆိကမိၣ် ပမ့ၢ်ပှ့ၤဝဲဒၣ်နီၣ်တၢၤကၠီတၢ်တဘ့ၣ်န့ၣ်န့ၣ် ကဂ့ၤဒိၣ်မးန့ၣ်လီၤ. သနာ်က့ခဲပကျိၣ်ပစ့တအိၣ်ဒံးဘၣ်, ပကဘၣ်စူးဝဲဒၣ်ကျိၣ်စ့တစဲးတမှဲၤန့ၣ်လီၤ. ဘၣ်ဆၣ်ဒီးဝါဝါန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. ဒီးနီၢ်နီၢ်ဧၢ, နကွၢ်စၢ်မးဒ် နီၣ်တၢၤလီၢ်လံၤဖီဃးတဘ့ၣ်န့ၣ်, အလီၢ်လံၤဖီဃးတဘၢဘၢအံၤဒီး ပဆိကမိၣ်ပမ့ၢ်စူးဝဲဒၣ်ပကျိၣ်ပစ့လၢအအိၣ်ဒီးပှၤခဲအံၤဒီး ပလဲၤဃ့ပှ့ၤဘၣ်ဒီးကန့ၢ်နၤနီၤ တဲဝဲဒၣ်. သနာ်က့ဖဲအံၤလီၤဂာ်ဝဲဒၣ်လၢဝါဝါန့ၣ် တအဲၣ်ဒိးန့ၢ်ဝဲဒၣ်အါဘၣ်, ဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဧၢ, ဒီးနီၣ်တၢၤကၠီတၢ်တဘ့ၣ်န့ၣ် ယကွၢ်လီၤဂာ်လၢအလီၢ်လံၤဖီဃးလံအဃိ, ပမ့ၢ်ပှ့ၤသနာ်က့ ပသူတကၠိၢ်ဖိဒီးအကါလီၤသ့ အဘျုးအဖှိၣ်တအိၣ်ဘၣ်နီၤ တဲဝဲဒၣ်. ဘၣ်ဆၣ်ဒီးနီၢ်နီၢ်ဖိန့ၣ်တဲဝဲဒၣ်ဝါဝါန့ၣ်လီၤ. ဒီးဒ့မုၢ်ဧၢ, နကွၢ်စၢ်မးလၢခဲကဲပသူဝဲဒၣ်ပနီၣ်တၢၤကၠီတၢ်တဘ့ၣ်အံၤ, က့ၤကူလၢာ်ကၠီလံဒီးကကါန့ၣ်လီၤ. ယဆိကမိၣ်ဒီး ပမ့ၢ်ပှ့ၤဝဲဒၣ်နီၣ်တၢၤကၠီတၢ်လီၢ်လံၤဖီဃးတဘ့ၣ်န့ၣ်ဒီး ကဂ့ၤဝဲဒၣ်ဒိၣ်န့ၢ်ဒံး ပတပှ့ၤဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ဖဲ ပကၠီတၢ်ဒီးပနီၣ်တၢၤလၢ ပသူဝဲဒၣ်ခဲအံၤတဘ့ၣ်န့ၣ် အမ့ၢ်ကၢ်ဘၣ်ဖုးန့ၣ်နီၤ, ပတလိၣ်လဲၤဃုပှ့ၤဝဲဒၣ် နီၣ်တၢၤကၠီတၢ်လၢတၢ်လီၢ်လၢအဂုၤအဂၤဒီး ပတလိၣ်ကရီကဒါဘၣ် မ့မ့ၢ်တခီပသူဆိအီၤသ့န့ၣ်လီၤ. ဒီးဆၢကတီၢ်ဖဲ ပှၤသဝီဖိသ့ၣ်တဖၣ်န့ၣ် ဆ့ၣ်နီၤအီၣ်မ့ၤလၢစဲပူၤဒီး တဲအိၣ်သကိးတၢ်ပှဲၤဒီးတၢ်သူၣ်ဖှံသးညီအခါန့ၣ်, နီၢ်နီၢ်ဖိဒီးဝါဝါန့ၣ် ဆၢထၢၣ်အိၣ်လၢတၢ်ကပၤဒီးကျ့ၣ်အီၤဝဲဒၣ် နီၣ်တၢၤကၠီတၢ်လီၢ်လံၤဖီဃးတဘ့ၣ်န့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ပှၤသဝီဖိသ့ၣ်တဖၣ်န့ၣ် အီၣ်မ့ၤအီထံဝံၤ က့ၤမၤတၢ်လၢတဂၤလၢလီၢ်တဂၤလၢကျဲန့ၣ်လီၤနီၤ. ဒီးပျဲတုၤပှၤကိးဂၤဒဲး လဲၤဖံးတၢ်မၤတၢ်ဝံၤအလီၢ်ခံ, နီၢ်နီၢ်ဖိဒီးဝါဝါဒုးတဘျီညါအံၤ အဝဲသ့ၣ်ဘၣ်မၤကဆှဲကဆှီတၢ်န့ၣ်လီၤနီၤ. ပူၤကွံာ်ဝဲဒၣ်တကၠိၢ်ဖိ, နီၢ်နီၢ်ဖိန့ၣ် အဝဲက့ၤဝၢ်လီၤဝဲဒၣ်လၢဖၣ်ကပူၤဒီး က့ၤကၠီၣ်ထီၣ်ဝဲဒၣ်ဆီညၣ်ကၠီၣ်တခွးန့ၣ်လီၤ. ဝံၤဘျီန့ၣ် အဝဲဘုးလီၤဝဲဒၣ်ဒီးမ့ၤတခွးဒီး လဲၤဟ့ၣ်ဝဲဒၣ်ဖါတံၢ်ကီၤလၤန့ၣ်လီၤနီၤ. ဒီးဖဲန့ၣ်တဲဝဲဒၣ်ဖါတံၢ်ကီၤလၤန့ၣ်လီၤ. တံၢ်ကီၤလၤဧၢ, အအံၤယဟဲကၠီၣ်န့ၢ်နၤမ့ၤတခွးဒီးဆီညၣ်ကသူတခွးန့ၣ်လီၤ. ယဆိကမိၣ်ဒီးနဟၢဖၢကလီၤဘဲန့ၣ်လီၤ. အီအီနီၤ, ဖဲန့ၣ်အဝဲတဲဝဲဒၣ်ဖါတံၢ်ကီၤလၤန့ၣ်လီၤ. ဒီးမ့မ့ၢ်လၢဝါဝါန့ၣ် အဝဲမၤန့ၢ်ဝဲဒၣ် ပနီၣ်ကျဲထံချံချံတခွးဒီး ဟဲဝဲဒၣ်လၢဖါတံၢ်ကီၤလၤအအိၣ်ဒီး ဟဲဟ့ၣ်လီၤအီၣ်ဝဲဒၣ်ဖါတံၢ်ကီၤလၤန့ၣ်လီၤ. ဒီးဖဲန့ၣ်ဖါတံၢ်ကီၤလၤန့ၣ် ကွၢ်ထီၣ်ဝဲဒၣ်အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤမဲာ်ဒီးတဲဝဲဒၣ်လၢ ဖိဒိၣ်မုၣ်သ့ၣ်ဧၢ, နသုခံဂၤသးဖးဂ့ၤညါန့ၣ်လီၤ. ယဆိကမိၣ်ဒ်ယမ့ၢ်လဲၤဆါဝဲဒၣ် ယဃဲၤဖိဒီဖိသ့ၣ်တဖၣ်အံၤလၢတၢ်လီၢ်လၢအဂၤန့ၣ် ယဆါတန့ၢ်ဘၣ်န့ၣ်လီၤ. ခဲကဲအံၤ ယတၢ်ဘူၣ်တၢ်ဝံဖးဂ့ၤညါလၢယဟဲတိၢ်လိာ်သးဒီးနသုခံဂၤအံၤန့ၣ်လီၤ. ဒီးယတသ့ၣ်ညါဘၣ် ခီဖျိလၢနသုခံဂၤအံၤ မၤဂ့ၤဒၣ်လၢယဖၢခိၣ်အဃိန့ၣ် ယကဘၣ်က့ၤမၤဂ့ၤဆၢအံၤနသုခံဂၤအံၤဒ်လဲၣ်နီၤ တဲဝဲဒၣ်. ဝံၤဘျီန့ၣ် အဝဲဟံးထီၣ်ဝဲဒၣ်နီၣ်တၢၤကၠီၣ်တၢ်လီၢ်လံၤဖီဃးတဘ့ၣ်န့ၣ်ဒီး ဟ့ၣ်လီၤဝဲဒၣ်ဒီးနီၢ်နီၢ်ဖိဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. တၢ်လၢအဂုၤအဂၤဒီးယဟ့ၣ်နၤတၢ်တအိၣ်နီတမံၤဘၣ်. ခဲကဲအံၤအိၣ်ဝဲဒၣ်ဒီးနီၣ်တၢၤလီၢ်လံၤဖီဃးတဘ့ၣ်အံၤန့ၣ်လီၤ. ဒီးဖဲအံၤနီၢ်နီၢ်ဖိန့ၣ် အဝဲဖီၣ်တံၢ်ဃာ်ဝဲဒၣ်ဒီးနီၣ်တၢၤကၠီၣ်တၢ်တဘ့ၣ်အံၤတခီခီ သူၣ်တနီၤသးတနီၤတခီခီန့ၣ်လီၤနီၤ. ဒီးအဝဲတဲဝဲဒၣ်ဖါတံၢ်ကီၤလၤန့ၣ်လီၤ. ဘၣ်ပိာ်လီၤတံၢ်ဧၢ, အနီၢ်ကီၢ်န့ၣ်နသ့ၣ်ညါယၤ, ယဆိကမိၣ်လၢယၤဒီးယဒ့မုၣ်န့ၣ် ပကပှ့ၤဝဲဒၣ်နီၣ်တၢၤတဘ့ၣ်အံၤန့ၣ်လီၤ. ဘၣ်ဆၣ်ဒီးခီဖျိလၢပကျိၣ်ပစ့တလၢဒံးဘၣ်အဃိန့ၣ် ပဆိကမိၣ်လၢပကစူးဝဲဒၣ်ကျိၣ်စ့သ့ၣ်တဖၣ်န့ၣ်မ့ၢ်ဝံၤမး ပကဟဲဃ့ပှ့ၤလၢနအိၣ်န့ၣ်လီၤ. ဒီးဖါတံၢ်ကီၤလၤန့ၣ် ဂံၤဂုာ်ဝဲဒၣ်အခိၣ်သၣ်ဃံဒီးတဲဝဲဒၣ်နီၢ်နီၢ်ဖိလၢ တဘၣ်နီတမံၤဘၣ် ဖိဒိၣ်မုၣ်ဧၢ တဘၣ်နီတမံၤဘၣ်. နီၣ်တၢၤကၠီၣ်တၢ်လီၢ်လံၤဖီဃးတဘ့ၣ်အံၤန့ၣ် ယဟ့ၣ်လီၤနၤကလီကလီန့ၣ်လီၤ. နသ့ၣ်ညါယၤ, အနီၢ်ကီၢ်နီၣ်တၢၤလီၢ်လံၤဖီဃးတဘ့ၣ်အံၤန့ၣ် ယတမၤဝဲဒၣ်လၢယကစၢ်အကိၣ်ဒဲးန့ၣ်ဘၣ်. ဘၣ်တနံၤ ဆၢကတီၢ်ဖဲယဟးဆါတၢ်အခါန့ၣ် မူခိၣ်န့ၣ်ဟဲစူးလီၤဝဲဒၣ်ဒိၣ်ဒိၣ်မုၢ်မုၢ်ဒီး ယခီၣ်ဒ့န့ၣ်ဘၣ်တိၢ်ဝဲဒၣ်လၢတၢ်တမံၤဒီး ယလီၤဃံၣ်အီၣ်ထီဝဲဒၣ်န့ၣ်လီၤ. ဒီးဖဲန့ၣ်ယလဲၤကွၢ်ဝဲဒၣ်ဒီး ကဲဝဲဒၣ်နီၣ်တၢၤလီၢ်လံၤဖီဃးတဘ့ၣ်အံၤန့ၣ်လီၤ. ဖဲန့ၣ်အခါ ယပှံၢ်ထီၣ်ဝဲဒၣ်နီၣ်တၢၤတဘ့ၣ်အံၤဒိၣ်မးဒီး ယတကနၣ်ဃုာ်ဘၣ်န့ၣ်လီၤ. သနာ်က့လၢခံကတၢၢ် ယဆိကမိၣ်လၢယဆါဝဲဒၣ်နီၣ်တၢၤတဘ့ၣ်အံၤကန့ၢ်အဃိန့ၣ် ယသ့ဘၣ်ဝဲဒၣ်မူးမူးနီၢ်နီၢ်န့ၣ်လီၤနီၤ. ဘၣ်ဆၣ်ဒီး ယဟးဆါတၢ်လၢသဝီပူၤတဘျုးဖျၢၣ်ညါဒီး ပှၤတပှ့ၤဝဲဒၣ် ယနီၣ်တၢၤလီၢ်လံၤဖီဃးတဘ့ၣ်နီတဂၤဘၣ်န့ၣ်လီၤ. ဘၣ်ဆၣ်ဒီးအခဲအံၤ ယဆိကမိၣ်ဒီးယမ့ၢ်လဲၤဆါသနာ်က့ မတဂၤမးတပှ့ၤယတၢ်ဘၣ်န့ၣ်လီၤ. အဃိန့ၣ်ယဟ့ၣ်လီၤနၤန့ၣ်လီၤ. သနာ်က့သးပ့ၤနီၣ်သ့ဃၢၤဘၣ်ဆိနီၤ. ယဆိကမိၣ်ဒီးနမ့ၢ်သ့ဃၢၤဝဲဒၣ်မူးမူးနီၢ်နီၢ်ဒီး နကၠီတၢ်ကသ့န့ၣ်လီၤနီၤ. ဒီးဖဲအံၤဖါတံၢ်ကီၤလၤန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. မ့မ့ၢ်လၢနီၢ်နီၢ်ဖိဒီး ကွၢ်လီၤဝဲဒၣ်နီၣ်တၢၤကၠီတၢ်လီၢ်လံၤဖီဃးတဘ့ၣ်ဒီး ဆိကမိၣ်ဝဲဒၣ်လၢသူဝဲဒၣ်ကသ့န့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖါတံၢ်ကီၤလၤန့ၣ်လီၤ. တၢ်ဘျုးဒိၣ်မးလီၤနီၤတံၢ်ဧၢ, တၢ်ဘျုးတဆံးဘၣ်. တဘၣ်နီတမံၤဘၣ် ယဆိကမိၣ်ဒီးယမ့ၢ်လဲၤသ့ဃၢၤဝဲဒၣ်မူးမူးနီၢ်နီၢ်ဒီး ယသူအီၤကသ့န့ၣ်လီၤနီၤ. ဒီးဖဲနီၢ်နီၢ်ဖိဟဲက့ၤဝဲနုာ်လီၤဝဲဒၣ်လၢဖၣ်ကပူၤပူၤအခါန့ၣ် အဒ့မုၣ်ဝါဝါန့ၣ်ထံၣ်ဝဲဒၣ်လၢဟဲက့ၤကၠီၤဝဲဒၣ်ဒီးနီၣ်တၢၤလီၢ်လံၤဖီဃးတဘ့ၣ်ဒီး ဟဲအီၤလၢအအိၣ်ဒီးတဲအီၤန့ၣ်လီၤ. ဒီးနီၢ်နီၢ်ဖိဧၢ, နတၢ်အံၤနလဲၤမၤန့ၢ်ဝဲဒၣ် နီၣ်တၢၤလီၢ်လံၤဖီဃးတဘ့ၣ်အနီၢ်ကီၢ်လီၤမၢ်. ယကွၢ်လၢပိၢ်စၢ်ဒီးလီၤဂာ်ဝဲဒၣ်လၢပသူအီၤတသ့ဧါဘၣ်နၤ. သနာ်က့နီၢ်နီၢ်ဖိန့ၣ်တဲဝဲဒၣ်အဒ့မုၣ်ဝါဝါန့ၣ်လီၤ. တဘၣ်နီတမံၤဘၣ်ဝါဝါ, ပန့ၢ်ဘၣ်အီၤ free free လီၤဒီး ယဆိကမိၣ်ဒီး ယမ့ၢ်လဲၤသ့ဃၢၤဝဲဒၣ်မူးမူးနီၢ်နီၢ်ဒီး ဘၣ်သ့ၣ်သ့ၣ်ပသူကသ့နၤ. ဒီးဖဲန့ၣ်အဝဲလဲၤသ့ဃၢၤဝဲဒၣ်နီၣ်တၢၤလီၢ်လံၤဖီဃးတဘ့ၣ်အံၤန့ၣ်လီၤ. ဒီးမ့မ့ၢ်လၢဖါတံၢ်ကီၤလၤန့ၣ် တကၠိဖိအဝဲဂဲၤဆၢထၢၣ်ဝဲဒၣ်ဒီး ဟဲဝဲဒၣ်လၢနီၢ်နီၢ်ဖိဒီးဝါဝါအအိၣ်ဒီးတဲဝဲဒၣ်နီၢ်နီၢ်ဖိဒီးဝါဝါန့ၣ်လီၤ. ဖိဒိၣ်မုၣ်သ့ၣ်ဧၢ, ခဲအံၤဆၢကတီၢ်ဘၣ်လံအဃိန့ၣ် ဖါတံၢ်ကက့ၤဝဲဒၣ်လၢဖါတံၢ်သဝီန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဖါတံၢ်ဒုးစံးဘျုးစံးဖှိၣ်ဝဲဒၣ်နသုခံဂၤဒိၣ်မးလၢ နသုခံဂၤအံၤဟ့ၣ်အီၣ်ဖါတံၢ် တၢ်အီၣ်တၢ်အီဒီးထံဖိနိဖိ ဒီးတကးဒံးဘၣ် ခီဖျိလၢနသုခံဂၤမၤစၢၤဝဲဒၣ်ဖါတံၢ်အဃိန့ၣ် ဖါတံၢ်ဒီဖိဃဲးဖိသ့ၣ်တဖၣ်အံၤဆါလၢာ်လံ. ဒီးလၢခံလၢလာ်တၢ်ဆၢကတီၢ်မ့ၢ်အိၣ်ဒီး ဖါတံၢ်ကဟဲဟးဒ်နီၤ. မ့မ့ၢ်လၢဝါဝါန့ၣ်တဲထီၣ်ဝဲဒၣ်န့ၣ်လီၤ. ဂ့ၤလံဂ့ၤလံဖါတံၢ်ဧၢ, လၢခံလၢလာ်တၢ်ဆၢကတီၢ်မ့ၢ်အိၣ်န့ၣ်နဟဲအီၤ, မ့ၢ်ပှၤဒီးပတူၢ်လိာ်မုာ်နၤထီဘိန့ၣ်လီၤနီၤ. ဝံၤဘျီန့ၣ် ဖါတံၢ်ကီၤလၤန့ၣ် ဘၣ်ဘၣ်ဝဲဒၣ်နီၢ်နီၢ်ဖိဒီးဝါဝါဝံၤ အနီၢ်ကစၢ်န့ၣ်ဟးထီၣ်ကွံာ်ဝဲဒၣ်လၢသဝီပူၤဒီးအခံသဒၢကွံာ်ဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ဒီးဖဲဖါတံၢ်ကီၤလၤက့ၤဝံၤအလီၢ်ခံ နီၢ်နီၢ်ဖိဒီးဝါဝါန့ၣ် အဝဲသ့ၣ်ခံဂၤ ဖီၣ်ထီၣ်ဝဲဒၣ် နီၣ်တၢၤလီၢ်လံၤဖီဃးတဘ့ၣ်လၢအဝဲသ့ၣ်သ့ဃၢၤဝဲဒၣ်ဝံၤဒီး ကွၢ်ထံဝဲဒၣ်န့ၣ်လီၤနီၤ. ဒီးနီၢ်နီၢ်ဖိန့ၣ်ထံၣ်ဝဲဒၣ်လၢ နီၣ်တၢၤလီၢ်လံၤဖီဃးတဘ့ၣ်န့ၣ်အလိၤန့ၣ် အိၣ်ဝဲဒၣ်ဒီးလံာ်မၢဖျၢၣ်သ့ၣ်တဖၣ်န့ၣ်ဒီး အနီၢ်ကစၢ်န့ၣ်ဖးဝဲဒၣ်တဘၣ်ဘၣ်နီၤ. ဝံၤဘျီန့ၣ်တဲဝဲဒၣ်ဝါဝါန့ၣ်လီၤ. ဝါဝါဧၢ, နကွၢ်စၢ်မးလၢနီၣ်တၢၤတဘ့ၣ်အံၤဒံး, အလိၤန့ၣ်အိၣ်ဝဲဒၣ်ဒီးလံာ်မၢဖျၢၣ်သ့ၣ်တဖၣ်အံၤဒီးပဖးတဘၣ်ဘၣ်န့ၣ်လီၤ. ယဆိကမိၣ်ဒုးနီၣ်တၢၤလီၢ်လံၤဖီဃးတဘ့ၣ်အံၤ တမ့ၢ်ဝဲဒၣ်နီၣ်တၢၤကၠီၣ်တၢ်ယိယိဖိဘၣ်. မ့မ့ၢ်တခီကဘၣ်မ့ၢ်ဝဲဒၣ်နီၣ်တၢၤကၠီၣ်တၢ်လၢပျၢၤဒီးပသူအီၤကသ့န့ၣ်လီၤနီၤ. ဒီးမ့မ့ၢ်လၢဝါဝါဒုးပျဲတုၤ နီၢ်နီၢ်ဖိတဲအီၤယဲန့ၣ်ထံဃီန့ၣ်, အဝဲတဲဝဲဒၣ်နီၢ်နီၢ်ဖိန့ၣ်လီၤ. နတၢ်အံၤဘၣ်ကမ့ၢ်ဧါနီၢ်, နဆိကမိၣ်ဒၣ်အါတလၢဧါသၢ, ယကွၢ်လီၤဂာ်လၢနသူအီၤတသ့ဧါဘၣ်လဲၣ်နီၤ. ဒီးနီၢ်နီၢ်ဖိန့ၣ်တဲအီၤလၢတဘၣ်နီတမံၤဘၣ်, သူသ့ဧါတသ့ဧါန့ၣ်လၢဂီၤပကစၢ်ကွၢ်ဝံၤလီၤ. ဒီးပသူမ့ၢ်သ့ဒုးကဂ့ၤဝဲဒၣ်လၢပဂီၢ်န့ၣ်လီၤနီၤ. ဒီးဖဲတၢ်တနၤန့ၣ်, ခီဖျိလၢအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤဖံးတၢ်မၤတၢ်ဒီတနံၤကျၢၤဒီး, တူၢ်ဘၣ်ဝဲဒၣ်လၢလီၤဘှံးလီၤတီၤဒိၣ်မးအဃိန့ၣ်, ဝဲနုာ်မံဝဲဒၣ်လၢလီၢ်မံပူၤ, ဆိဝဲဒၣ်ဒိၣ်န့ၢ်ဒံးမုၢ်နံၤမုၢ်သီလၢအဂုၤအဂၤန့ၣ်လီၤနီၤ. ဒီးလၢခံတနံၤဂီၤခီဂီၤဂီၤ, ဆၢကတီၢ်ဖဲအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤဂဲၤဆၢထၢၣ်ဒီး, ကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤအခါန့ၣ်, နီၢ်နီၢ်ဖိန့ၣ် အဝဲလဲၤဟံးထီၣ်ဝဲဒၣ် အနီၣ်တၢၤကၠီၣ်တၢ်လီၢ်လံၤဖီဃးတဘ့ၣ်လၢမဟါဂုာ်အသ့ဃၢၤဝဲဒၣ်ဒီး, အနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ထံၣ်ဝဲဒၣ်လၢအနီၣ်တၢၤကၠီၣ်တၢ်တဘ့ၣ်အံၤ, ဖျါဝဲဒၣ်ကစဲကဆှီဒီး, လီၤဂာ်ဝဲဒၣ်ဒ်သိးအကဲဝဲဒၣ်နီၣ်တၢၤလၢအသီတဘ့ၣ်န့ၣ်လီၤ. အဃိန့ၣ် အဝဲစံးဝဲဒၣ်ဒ့မုၣ်ဝါဝါန့ၣ်လီၤနီၤ. ဝါဝါ, ဒီးနီၣ်တၢၤကၠီၣ်တၢ်တဘ့ၣ်အံၤမ့ၢ်မနုၤဂ့ၤနသ့ဃၢၤန့ၣ်နနီၢ်ဝါ, နကွၢ်စၢ်မၤဒံး, တနံၤညါအံၤလီၤတိၢ်လီၤဆီဒၣ်လဲၣ်, ဖျါညါကစဲကဆှီဂ့ၤမး, တလီၤဆီဒီးပလဲၤပှ့ၤဝဲဒၣ်သီသီလၢစဲဘူးဘၣ်န့ၣ်လီၤ. ဒီးမ့မ့ၢ်လၢဒ့မုၣ်ဝါဝါဒုးတဲဝဲဒၣ်နီၢ်နီၢ်ဖိန့ၣ်လီၤ. ဒီးနီၢ်နီၢ်ဖိဧၢ, မ့ၢ်နၤတဂၤအံၤ နတၢ်ဆိကမိၣ်အါတလၢအသၢ, ယကွၢ်မ့ၢ်တလီၤတိၢ်လီၤဆီနီတမံၤမး, ကဲဝဲဒၣ်နီၣ်တၢၤလီၤဂာ်ဝဲဒၣ်ဒ်သိးမဟါဂုာ်တဘ့ၣ်လီၤမး. ဘၣ်ဆၣ်ဒီးနီၢ်နီၢ်ဖိန့ၣ်တဲအီၤ, ဒီးနတဲဒၣ်န့ၣ်အဘၣ်, ကဲဝဲဒၣ်နီၣ်တၢၤလၢမဟါဂုာ်တဘ့ၣ်န့ၣ်လီၤ. သနာ်က့ယကွၢ်လီၤဂာ်ဝဲဒၣ်လၢအကသီလီၤန့ၣ်လီၤနီၤ. ဒီးဖဲအံၤအဒ့မုၣ်ဝါဝါန့ၣ်, ဂံၤဂုာ်ဝဲဒၣ်အခိၣ်သၣ်ဃံဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, အခဲအံၤတၢ်ဆၢကတီၢ်ဘိကဘၣ်လံ. လဲၤအီၤလဲၤအီၤ နကလဲၤကတဲာ်ကတီၤထီၣ်နတၢ်ဖိတၢ်လံၤသ့ၣ်တဖၣ်န့ၣ်အီၤ. ဘၣ်သ့ၣ်သ့ၣ်တနံၤညါအံၤ, ဖုၣ်ကိၢ်ကိၢ်ဒီးအမါန့ၣ်, အငါဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ်ဒီး, ကဟဲပှ့ၤဝဲဒၣ်တၢ်အီၣ်လၢပစဲဘူးဒီဒူၣ်ဒီထၢန့ၣ်လီၤ. လဲၤအီၤလဲၤအီၤ, လဲၤကတဲာ်ကတီၤထီၣ်ဘၣ်နတၢ်ဖိတၢ်လံၤသ့ၣ်တဖၣ်န့ၣ်အီၤ. ခဲကအဝဲသ့ၣ်မ့ၢ်ဟဲဒီးပတချုးတၢ်ခံဘၣ်န့ၣ်လီၤ. ဒီးဖဲအံၤနီၢ်နီၢ်ဖိန့ၣ်, ကျဲၤကျးလီၤဝဲဒၣ်အခိၣ်မဲာ်မဲာ်ဒီးလဲၤကတဲာ်ကတီၤထီၣ်ဝဲဒၣ်အတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. သနာ်က့လၢအသးပူၤန့ၣ် အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. တၢ်မနုၤကဲထီၣ်သးဒီးနီၣ်တၢၤတဘ့ၣ်အံၤလဲၣ်. ဒီးပျဲတုၤအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤ, ကတဲာ်ကတီၤထီၣ်ဝဲဒၣ်မ့ၤမ့ၢ်ဂ့ၤ ကသူမ့ၢ်ဂ့ၤဝံၤအလီၢ်ခံ, တချုးလၢအဝဲသ့ၣ်လဲၤဝဲဒၣ်လၢစဲဘူးဒံးဘၣ်အခါန့ၣ်, အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤတဲဝဲဒၣ်အမိၢ်ဒီးအပၢ်န့ၣ်လီၤ. မိၢ်ဧၢပၢ်ဧၢ, တနံၤညါအံၤနသုခံဂၤအိၣ်လၢဟံၣ်ဒီး, ကွၢ်ထွဲလိာ်သးမ့ၢ်ဂ့ၤနီၤ. ယဆိကမိၣ်ဒုးတနံၤညါအံၤ, ပှၤတမှံၤသ့ၣ်တဖၣ်န့ၣ် ဟဲအီၣ်ဒၣ်ကအါန့ၣ်လီၤ. ဘၣ်သ့ၣ်သ့ၣ်ပဒီပုၢ်ဝဲၢ်မုၣ်ခံဂၤအံၤ, ဟဲက့ၤကစဲးခံန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤ, တီၣ်ထီၣ်ဝဲဒၣ်တၢ်ဖိတၢ်လံၤလၢလ့ၣ်ဆီၣ်အကိာ်ပူၤဒီးပိာ်လိာ်သးခံဒီးလဲၤဝဲဒၣ်လၢစဲဘူးန့ၣ်လီၤနီၤ. ဒီးဆၢကတီၢ်ဖဲအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤဟဲတုၤဝဲဒၣ်လၢစဲဘူးအခါန့ၣ်, အဝဲသ့ၣ်တအိးထီၣ်ဘၣ်စဲဒံး, အိၣ်အိၣ်ဖိသၣ်ပိာ်ခွါဖိဒီးဟဲဝဲဒၣ်လၢအဝဲသ့ၣ်အအိၣ်ဒီးတဲဝဲဒၣ်အဝဲသ့ၣ်ခံဂၤအံၤန့ၣ်လီၤ. နီၢ်နီၢ်သ့ၣ်ဧၢ, အခဲအံၤ ဖုၣ်ကိၢ်ကိၢ်န့ၣ်မၢလီၤယၤလၢ ယဟဲတဲကျၢၤနသုခံဂၤအံၤန့ၣ်လီၤ. နသုခံဂၤအံၤမ့ၢ် ready လံန့ၣ်, နသုစးထီၣ်မၤဝဲဒၣ်တၢ်အီၣ်တၢ်အီသ့လံန့ၣ်လီၤ. ဒီးဖဲအံၤနီၢ်နီၢ်ဖိန့ၣ်စံးဝဲဒၣ်ဖိသၣ်ပိာ်ခွါဖိတဂၤအံၤန့ၣ်လီၤ. ဒီးဖုၣ်ကိၢ်ကိၢ်မၢလီၤနၤဒီး အမၢပမၤဝဲဒၣ်တၢ်အီၣ်တၢ်အီမနုၤလဲၣ် နမ့ၢ်နတဲဘၣ်ကသ့ယဲၢ်ဧါ. ဒီးဖဲအံၤပိာ်ခွါဖိတဂၤအံၤတဲဝဲဒၣ်နီၢ်နီၢ်ဖိန့ၣ်လီၤ. အိ ဖုၣ်ကိၢ်ကိၢ်န့ၣ်တဲယၤလၢ နသုမ့ၢ်မၤဝဲဒၣ်ကသူန့ၣ်, မၤဝဲဒၣ်အိၣ်နူာ်ခီၣ်စွဲတကပၤ ဒီးဆီညၣ်ကသူတကပၤန့ၣ်လီၤ. ပျဲတုၤနီၢ်နီၢ်ဖိနၢ်ဟူဝဲဒၣ်လၢအိၣ်နူာ်ခီၣ်စွဲတထံၣ်ဃီန့ၣ်, အနီၢ်ကစၢ်န့ၣ်ဆ့ၣ်နီၤညီမးအံၤလီၤနီၤ. ဝံၤဘျီန့ၣ်တဲဝဲဒၣ်ဖိသၣ်ပိာ်ခွါဖိတဂၤအံၤလၢ ဒီးဖုၣ်ကိၢ်ကိၢ်တဂၤတနံၤညါအံၤ မၢလီၤတၢ်ကီဒၣ်လဲၣ်, လၢဂီၤဂီၤသီသီ ယကမၤဝဲဒၣ်အိၣ်နူာ်ခီၣ်စွဲဒီး ယကလဲၤဟံးဝဲဒၣ်ဃိးသၣ်သ့ၣ်တဖၣ်န့ၣ်ဖဲလဲၣ်နီၤ. ဒီးဖဲအံၤပိာ်ခွါဖိတဂၤအံၤနံၤဘၣ်ဝဲဒၣ်နီၢ်နီၢ်ဖိဒီး တဲဝဲဒၣ်လၢ အိ အနီၢ်ကီၢ်န့ၣ် တမ့ၢ်ဝဲဒၣ်ဖုၣ်ကိၢ်ကိၢ်ဒီးအမါန့ၣ်အဲၣ်ဒိးအီၣ်ဘၣ်, မ့မ့ၢ်တခီ ပှၤသ့ၣ်တဖၣ်လၢဟဲမၤစၢၤဝဲဒၣ်န့ၣ် အဲၣ်ဒိးအီၣ်အဃိန့ၣ် မၢလီၤအီၤန့ၣ်လီၤနီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤသ့ၣ်တဖၣ်အံၤကဟဲအီၣ်ဝဲဒၣ်မ့ၤလၢနစဲဘူးန့ၣ်လီၤ. တဘၣ်သးပ့ၤနီၣ်မၤဘၣ်ဆိနီၤ. ဒီးဖဲန့ၣ်ဝံၤပိာ်ခွါဖိဒီးက့ၤစံၣ်ဝဲဒၣ်လၢအဟံၣ်န့ၣ်လီၤနီၤ. ဒီးမ့မ့ၢ်လၢနီၢ်နီၢ်ဖိဒီးဒ့မုၣ်ဝါဝါဒီး အဝဲသ့ၣ်ခံဂၤကွၢ်လိာ်သးမဲာ်ဒီးတသ့ၣ်ညါဘၣ် ကဘၣ်မၤဝဲဒၣ်အိၣ်နူာ်ခီၣ်စွဲဒ်လဲၣ်နီၤ. ဝံၤဘျီန့ၣ်နီၢ်နီၢ်န့ၣ်တဲဝဲဒၣ်အဒ့မုၣ်ဝါဝါန့ၣ်လီၤ. ဝါဝါဧၢ, တၢ်မၤတခိၣ်အံၤဒုးနၤဒီးယၤခံဂၤပကမၤဒ်လဲၣ်, ပကလဲၤဃုဃိးသၣ်ဖဲလဲၣ်နီၤ. ဒီးဝါဝါန့ၣ်တဲဝဲဒၣ်အနီၢ်န့ၣ်လီၤ. နီၢ်နီၢ်ဖိ, မ့ၢ်အမၤယဲအံၤဝံၤလီၤ. ယကကတဲာ်ကတီၤဝဲဒၣ်တၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ်လၢစဲဘူး, မ့မ့ၢ်လၢနၤန့ၣ်နက့ၤလၢဟံၣ်ဒီးက့ၤဃုဃိးသၣ်လၢဟံၣ်န့ၣ်ဝံၤလီၤ. ဒီးနီၢ်နီၢ်ဖိန့ၣ်တဲဝဲဒၣ်လၢ မ့ၢ်ယၤန့ၣ်န့ၣ်ဂ့ၤလံဂ့ၤလံ, ယကက့ၤဟံးဃိးသၣ်လၢဟံၣ်န့ၣ်လီၤနီၤ. အဃိန့ၣ် အဝဲကရီက့ၤစံၣ်ဝဲဒၣ်လၢဟံၣ်န့ၣ်လီၤ. မ့မ့ၢ်လၢအဒ့မုၣ်ဝါဝါဒီး ကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ်လၢစဲဘူးန့ၣ်လီၤနီၤ. ဒီးဆၢကတီၢ်ဖဲအဝဲဖီၣ်ထီၣ်ဝဲဒၣ်တၢ်ဖိတၢ်လံၤလၢအံၤလၢဘၣ်အခါန့ၣ် အနီၢ်ကစၢ်န့ၣ်တသ့ၣ်ညါလီၤအသးဘၣ်နီၤ. နီၢ်တၢၤကၠီတၢ်တဘ့ၣ်လၢဖါတံၢ်ကိးလါဟ့ၣ်လီၤအဝဲသ့ၣ်န့ၣ် ကပီၤထီၣ်ဝဲဒၣ်ဒီး ဖျိးထီၣ်ဝဲဒၣ်လၢတၢ်ဖၢခိၣ်ဘျီန့ၣ် လဲၤဝဲနုာ်လီၤဝဲဒၣ်လၢဖၣ်ကပူၤဒီးလဲၤဖီၣ်ဝဲဒၣ်အိၣ်နုာ်ခီဆှဲန့ၣ်လီၤ. ဆၢကတီၢ်ဖဲန့ၣ်အခါ ဝါဝါန့ၣ်မၤကဆှဲကဆှီတၢ်လၢစဲဘူးဒီးကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤသနာ်က့ အနီၢ်ကစၢ်န့ၣ်တသ့ၣ်ညါလီၤသးဘၣ်နီၤ. အခဲအံၤနီၢ်တၢၤကၠီတၢ်တဘ့ၣ်န့ၣ် လဲၤဖီၣ်န့ၢ်ဝဲဒၣ်အိၣ်နုာ်ခီဆှဲဝံၤလံ. ဒီးပျဲတုၤနီၢ်နီၢ်န့ၣ် ဟဲက့ၤကၠီၤဝဲဒၣ်ဃိးသၣ်ဒီးဟဲက့ၤဝဲနုာ်လီၤဝဲဒၣ်လၢစဲဘူးအခါန့ၣ် အဝဲထံၣ်ဝဲဒၣ်လၢ အိၣ်နုာ်ခီဆှဲဖးဒိၣ်တကပၤဒီးအနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဝံၤဘျီန့ၣ်စံးဝဲဒၣ်ဒ့မုၣ်ဝါဝါန့ၣ်လီၤ. ဝါဝါ, ဒီးနဒၣ်အံၤ နဖီၣ်ထီၣ်အိၣ်နုာ်ခီဆှဲဝံၤလံန့ၣ် ဒီးဘၣ်မနုၤဃိနၢမူနီၢ်ဆှီတဘၢဘၢအံၤညါလဲၣ်နီၤ. ဒီးပျဲတုၤဝါဝါန့ၣ် နၢ်ဟူဝဲဒၣ်ယဲန့ၣ်ဒီးကရီဟဲစံၣ်ကွၢ်ဝဲဒၣ်ဒီး ဖုးဘၣ်မၤအသးန့ၣ်လီၤနီၤ. ဒီးဖဲန့ၣ်အဝဲကွၢ်လီၤဝဲဒၣ်ဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. ဒီးနတၢ်မၤတခိၣ်အံၤ မတၤတဂၤဟဲဖီၣ်န့ၢ်ပှၤတဂၤလဲၣ်. ယတဖီၣ်ဘၣ်, ယမၤကဆှဲကဆှီတၢ်လၢတၢ်လီၢ်ခံတပၤန့ၣ်လီၤ. ဒီးမ့မ့ၢ်လၢနီၢ်နီၢ်န့ၣ် အဝဲဟံးထီၣ်ဝဲဒၣ်နီၢ်တၢၤတဘ့ၣ်န့ၣ် အီၣ်ဆၢကွၢ်ဝဲဒၣ်န့ၣ်လီၤ. ဒီးခီဖျိလၢအဝံၣ်ဘဲဒိၣ်မးအဃိန့ၣ် တဲဝဲဒၣ်အဒ့မုၣ်ဝါဝါန့ၣ်လီၤ. ဝါဝါဧၢ, နအီၣ်ဃိးစီၣ်မးဒံး, ဝံၣ်ပသ့ဒံး. ဒီးဖဲဝါဝါအီၣ်လီၤအခါန့ၣ် အနီၢ်ကစၢ်န့ၣ်မဲာ်ကျိၣ်နါကျိၣ်, ဒီးတဲဝဲဒၣ်အနီၢ်န့ၣ်လီၤ. ဒီးမ့ၢ်ဒီးနီၢ်, ဒ်အံၤမတၤတဂၤဟဲဖီၣ်န့ၢ်ပှၤတဂၤလဲၣ်. မ့တမ့ၢ်တခီ နီၢ်တၢၤကၠီတၢ်တဘ့ၣ်န့ၣ်အီၤဝါ. ဒီးဖဲန့ၣ်အဝဲသ့ၣ်ခံဂၤန့ၣ်ကွၢ်လီၤသးမဲာ်ဒီး တနာ်အီၣ်ဝဲဒၣ်ဘၣ်နၤဧၢ. တစိၢ်ဖိနီၢ်နီၢ်န့ၣ်တဲဝဲဒၣ်လၢ အါ တၢ်မၤတခိၣ်အံၤတပ့ၢ်လၢၤဘၣ် တပ့ၢ်လၢၤဘၣ်. ခဲခဲအံၤပှၤသဝီဖိသ့ၣ်တဖၣ်န့ၣ်ဟဲလံ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကဘၣ်သူဝဲဒၣ် အိၣ်နုာ်ခီဆှဲဖးဒိၣ်တခွးအံၤန့ၣ်လီၤနီၤ. ဒီးဖဲအံၤပူၤကွံာ်ဝဲဒၣ်တယံာ်ဘၣ်ဒီး ပှၤသဝီဖိသ့ၣ်တဖၣ်လၢ ဟဲမၤစၢၤဝဲဒၣ်ဖုၣ်ကိၢ်ကိၢ်ဒီးအမါတၢ်န့ၣ် ဟဲဝဲနုာ်လီၤဝဲဒၣ်လၢစဲဘူးဒီဒူၣ်ဒီထၢဒီး ဟဲဝဲနုာ်အီၣ်တၢ်န့ၣ်လီၤနီၤ. ဒီးမ့မ့ၢ်လၢ နီၢ်နီၢ်ဖိဒီးဝါဝါဒီး အဝဲသ့ၣ်ဘျၢၣ်လီၤဝဲဒၣ်အိၣ်နုာ်ခီဆှဲသ့ၣ်တဖၣ်န့ၣ်ဒီး လဲၤပာ်လီၤန့ၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဝံၤ မၤလီၤဝဲဒၣ်ဆီညၣ်ကသူဒီးမ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ဟဲပာ်လီၤန့ၢ်ဝဲဒၣ်ဃိးဘီၣ်ထံဒီးပနီၣ်ကျဲထံသ့ၣ်တဖၣ်န့ၣ်လီၤနီၤ. ဒီးမ့မ့ၢ်လၢဖုၣ်ကိၢ်ကိၢ်ဒီးအမါဒီး ပျဲတုၤအဝဲသ့ၣ်ဒီမိၢ်ဝၤခံဂၤအီၣ်ကွၢ်ဝဲဒၣ် အိၣ်နုာ်ထံဒီးဆီညၣ်ကသူဝံၤအလီၢ်ခံ အဝဲသ့ၣ်ခံဂၤမဲာ်ကျိၣ်နါကျိၣ်နီၤ. တူၢ်ဘၣ်ဝဲဒၣ်လၢတဘျီညါအံၤ နီၢ်နီၢ်ဖိအတၢ်အီၣ်တၢ်အီသ့ၣ်တဖၣ်အံၤ ဝံၣ်ဝဲဒၣ်ဒိၣ်န့ၢ်ဒံးလၢအပူၤကွံာ်န့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, တနံၤညါအံၤလီၤတိၢ်လီၤဆီဒၣ်လဲၣ်နၤ. နဖီတၢ်အီၣ်တၢ်အီဒီး တလီၤဂာ်ဝဲဒၣ်ဒ်သိးလၢအပူၤကွံာ်လဲၣ်. လီၤဂာ်ဝဲဒၣ်လၢအကဝံၣ်ဝဲဒၣ်ဒိၣ်န့ၢ်ဒံးလၢအပူၤကွံာ်န့ၣ်လီၤ. ဒီးမ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး တဲဝဲဒၣ်မ့ၢ်မ့ၢ်, တနံၤညါအံၤနမၤအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤဖးဝံၣ်ညါန့ၣ်လီၤနီၤ. ဒီးမ့မ့ၢ်လၢဖုၣ်ကိၢ်ကိၢ်အမါန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, ဒီးနတၢ်အီၣ်တၢ်အီသ့ၣ်တဖၣ်အံၤလၢအပူၤကွံာ် ယတအီၣ်ဘူးဘၣ်နီတဘျီလဲၣ်. နကွၢ်စၢ်မးဒံး, နအီၣ်န့ၣ်အဝံၣ်မးတကးဘၣ်, နၢမူနၢဆှီညါနီၤ. ဒီးပျဲတုၤနီၢ်နီၢ်ဖိန့ၣ် နၢ်ဟူဝဲဒၣ်လၢဖုၣ်ကိၢ်ကိၢ်အမါတဲအီၤယဲဒၣ်ထံဃီန့ၣ် အနီၢ်ကစၢ်န့ၣ်နံၤမှံထီၣ်ဝဲဒၣ်ကမှံဒံဖိန့ၣ်လီၤနီၤ. ဘၣ်ဆၣ်ဒီးလၢအသးကံၢ်ပူၤတခီန့ၣ် အိၣ်ဝဲဒၣ်ဒီးတၢ်သံကွၢ်ဒီဒူၣ်ဒီထၢန့ၣ်လီၤ. ဒီးကသူတခွးအံၤအိၣ်ဟဲကျဲယါလဲၣ်, မတၤတဂၤမၤဝဲတဂၤလဲၣ်, တသ့ၣ်ညါဝဲဒၣ်ဘၣ်. ဒီးဖဲန့ၣ်အဝဲကျ့ၣ်အီၤဒၣ်လၢ အနီၢ်တၢၤကၠီၣ်တၢ်တဘ့ၣ်န့ၣ်အအိၣ်ဒီး အဝဲအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. တၢ်မၤတခိၣ်အံၤဒုး မ့ၢ်အကဲဝဲဒၣ်ခီဖျိလၢနီၢ်တၢၤကၠီၣ်တၢ်တဘ့ၣ်အံၤအဃိဧါ. သနာ်က့အဝဲတနာ်ဝဲဒၣ်အါဘၣ်. ဒီးဖဲအဝဲဆှၢဝံၤဆှၢဝီၤဝဲဒၣ်တၢ်အီၣ်တၢ်အီအခါန့ၣ် အနီၢ်ကစၢ်န့ၣ် ကျ့ၣ်အီၤဒၣ်လၢနီၢ်တၢၤကၠီၣ်တၢ်တဘ့ၣ်န့ၣ်အအိၣ်တခီခီ ဒီးဆိကမိၣ်တၢ်လၢအသးပူၤတခီခီန့ၣ်လီၤနီၤ. ဒီးဖဲတၢ်တနံၤန့ၣ် ပှၤတဂၤလၢ်လၢ်လၢဟဲပှ့ၤအီၣ်ဝဲဒၣ်တၢ်လၢအစဲဘူးန့ၣ် ပျဲတုၤအဝဲသ့ၣ်နၢဘၣ်ဝဲဒၣ် အိၣ်နုာ်ခီဆှဲအကၠိတထံၣ်ဃီန့ၣ် အဝဲသ့ၣ်န့ၣ် အိၣ်တသ့အိၣ်တဘၣ်လၢၤဘၣ်ဒီး အဲၣ်ဒိးအီၣ်ဝဲဒၣ်န့ၣ်လီၤ. ဒီးဖဲပှၤသဝီဖိသ့ၣ်တဖၣ်အံၤ အီၣ်ကွၢ်ဝဲဒၣ်အိၣ်နုာ်ခီဆှဲတထံၣ်ဃီန့ၣ် လီၤဂာ်ဝဲဒၣ်လၢအဝဲသ့ၣ်န့ၣ် အီၣ်ဝဲဒၣ်ဝံၣ်ဂ့ၤမးဒီးတအီၣ်ဘူးဘၣ်ဝဲဒၣ်လၢအဝဲသ့ၣ်တၢ်အိၣ်မူပူၤနီတဘျီဘၣ်န့ၣ်လီၤ. ဒီးလၢဟါလီၤခီ ပျဲတုၤပှၤအီၣ်တၢ်ဖိသ့ၣ်တဖၣ်န့ၣ်အီၣ်ဒၣ်ဝံၤ အဝဲသ့ၣ်န့ၣ်က့ၤဝဲဒၣ်လၢတဂၤလၢဟံၣ်တဂၤလၢဃီန့ၣ်လီၤနီၤ. အခဲအံၤလၢစဲဘူးဒုး အိၣ်တ့ၢ်ဟ့ၣ်ဝဲဒၣ်နီၢ်နီၢ်ဖိဒီး အဒ့မုၣ်ဝါဝါခံဂၤန့ၣ်လီၤ. ဒီးပျဲတုၤအဝဲသ့ၣ်ခံဂၤမၤကဆှဲကဆှီဝဲဒၣ်လၢစဲဘူးဝံၤအလီၢ်ခံ နီၢ်နီၢ်ဖိန့ၣ် လဲၤဟံးထီၣ်ဝဲဒၣ် နီၢ်တၢၤကၠီၣ်တၢ်တဘ့ၣ်န့ၣ်ဒီးကွၢ်ထံဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢအဒ့မုၣ်ဝါဝါဒုး ဟဲဆ့ၣ်နီၤဝဲဒၣ်လၢအကပၤဒီး တဲဝဲဒၣ်အနီၢ်န့ၣ်လီၤနီၤ. နီၢ်နီၢ်ဖိဧၢ, ယဆိကမိၣ်ဒုး နနီၢ်တၢၤကၠီၣ်တၢ်တဘ့ၣ်အံၤ ကဘၣ်အိၣ်ဝဲဒၣ်ဒီးအတၢ်သ့တၢ်ဘၣ် မ့တမ့ၢ်တခီအစိကမီၤတမံၤမံၤန့ၣ်လီၤ. ဒီးနီၢ်နီၢ်ဖိန့ၣ်ကျဲၤကျါလီၤဝဲဒၣ်အခိၣ်မဲာ်မဲာ်ဒီးတဲဝဲဒၣ်အဒ့မုၣ်ဝါဝါန့ၣ်လီၤ. မ့ၢ်ဝါဝါဧၢ, ဘၣ်သ့ၣ်သ့ၣ်ကဘၣ်အိၣ်ဝဲဒၣ်ဒီးတၢ်လီၤတိၢ်လီၤဆီတမံၤမံၤန့ၣ်လီၤ. နကွၢ်စၢ်မးလၢနီၢ်တၢၤတဘ့ၣ်အစုဖီၣ်ဒံး, အဃံအဃိးသ့ၣ်တဖၣ်န့ၣ်လီၤမၢ်လၢာ်ကၠီ, ဒီးလံာ်မဲာ်ဖျၢၣ်လၢအိၣ်လၢအလိၤသ့ၣ်တဖၣ်အံၤ ဖျါဝဲဒၣ်ရှဲဂ့ၤမးန့ၣ်လီၤ. ဒီးဝါဝါန့ၣ်ဖီၣ်ကွၢ်ဝဲဒၣ် နီၢ်တၢၤကၠီၣ်တၢ်တဘ့ၣ်အံၤအမိၢ်ပှၢ်ဒီးတူၢ်ဘၣ်ဝဲဒၣ်လၢအကလၢၤကလၢၤအဃိန့ၣ် တဲကဒီးဝဲဒၣ်နီၢ်နီၢ်န့ၣ်လီၤ. နီၢ်နီၢ်ဧၢ, ဒီးယဖီကွၢ်ဝဲဒၣ်နီၢ်နီၢ်တၢၤတဘ့ၣ်အံၤ, ဒီးယတူၢ်ဘၣ်ဝဲဒၣ်လၢအကလၢၤကလၢၤအဃိန့ၣ် လီၤဂာ်ဝဲဒၣ်လၢအိၣ်ဒီးအသးသမူလဲၣ်နၤ. ဒီးနီၢ်နီၢ်ဖိန့ၣ်တဲအီၤ, ဘၣ်သ့ၣ်သ့ၣ်ကမ့ၢ်ယၤန့ၣ်သ့ယဲလီၤ. နဆိကမိၣ်စၢ်မးဒံး, တနံၤညါအံၤအိၣ်နူာ်ခီၣ်ဆွဲတကပၤန့ၣ် မတဂၤဖီန့ၢ်ဝဲလဲၣ်မး ပတသ့ၣ်ညါဘၣ်. အိၣ်အိၣ်ကဟဲကဲထီၣ်သးလၢအကစၢ်အကိတဲယၤန့ၣ်ဒုး, ကဲထီၣ်သးတသ့လံၤတက့ၤဘၣ်နီၤ တဲဝဲဒၣ်. ဖဲန့ၣ်ဝံၤ နီၢ်နီၢ်ဖိန့ၣ် အဝဲကွၢ်ထံဝဲဒၣ်လံာ်မဲာ်ဖျၢၣ်သ့ၣ်တဖၣ်လၢအအိၣ်ဝဲဒၣ်လၢ နီၢ်တၢၤကၠီတၢ်တဘ့ၣ်အံၤအလိၤဒီး, အဝဲတဲကဒီးဝဲဒၣ်အဒ့မုၣ်ဝါဝါန့ၣ်လီၤ. ယၤစ့ၢ်ကီးယဆိကမိၣ်ဝဲဒၣ်လၢ အိၣ်နူာ်ခီၣ်ဆွဲဖးဒိၣ်တခွးန့ၣ်န့ၣ်, နီၢ်တၢၤကၠီတၢ်တဘ့ၣ်အံၤမၤဝဲဒၣ်န့ၣ်လီၤ. ဘၣ်ဆၣ်ဒီးယတသ့ၣ်ညါဒီးတနၢ်ပၢၢ်ဘၣ်. နီၢ်တၢၤကၠီတၢ်တဘ့ၣ်အံၤ မ့ၢ်အမၤဝဲဒၣ်ဒ်လဲၣ်ဒီးအဖီဝဲဒၣ်အိၣ်နူာ်ခီၣ်ဆွဲတကပၤန့ၣ်ဒ်လဲၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒုး, ဘၣ်စံးဘျုးအီၤဒိၣ်မးန့ၣ်လီၤ. နကွၢ်စၢ်မးလၢအံၤဒံး, ဖဲန့ၣ်အဒုးနဲၣ်ပျးဝဲဒၣ်ကျိၣ်စ့သ့ၣ်တဖၣ်လၢတနံၤညါအံၤ အဝဲသ့ၣ်ဆါတၢ်န့ၢ်န့ၣ်လီၤနီၤ. ဒီးတဲဝဲဒၣ်လၢ တနံၤညါအံၤ ပဆါတၢ်ဒီးပန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤ. ဒီးပျဲတုၤအဒ့မုၣ်ဝါဝါန့ၣ်ထံၣ်ဝဲဒၣ်လၢ န့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢတထံၣ်ဃီန့ၣ်, တဲဝဲဒၣ်အနီၢ်နီၢ်ဖိန့ၣ်လီၤ. တနံၤညါအံၤ ပမ့ၢ်က့ၤလၢဟံၣ်ဒီး ပမိၢ်ဒီးပပၢ်မ့ၢ်ထံၣ်ဝဲဒၣ်လၢပဆါတၢ်ဒီးန့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢယဲအံၤဒုး, အဝဲသ့ၣ်ခံဂၤကဘၣ်သးခုရၣ်နီၤ တဲဝဲဒၣ်. ဒီးပျဲတုၤအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤ တဲအိၣ်သကိးတၢ်ဝံၤအလီၢ်ခံ, အဝဲသ့ၣ်သ့ထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး တီၣ်ထီၣ်ဝဲဒၣ်လၢလ့ၣ်ဆီၣ်ပူၤဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဖဲန့ၣ်အခါဘၣ်ဝဲဒၣ်လၢအမိၢ်ဒီးအပၢ်န့ၣ် ဆ့ၣ်နီၤအိၣ်ခိးကွၢ်လၢ်ဝဲဒၣ်အဝဲသ့ၣ်အခိၣ်လၢဟံၣ်မဲာ်ညါန့ၣ်လီၤ. ဒီးဆၢကတီၢ်ဖဲနီၢ်နီၢ်ဖိဒီးအဒ့မုၣ်ဝါဝါက့ၤဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ်, အဒ့မုၣ်ဝါဝါန့ၣ်တဲဝဲဒၣ်အမိၢ်ဒီးအပၢ်န့ၣ်လီၤ. မိၢ်ဧၢပၢ်ဧၢ, တနံၤညါအံၤနသ့ၣ်ညါယၤ, ပဒီပုၢ်ဝဲၢ်မုၣ်ခံဂၤပဆါတၢ်ဂ့ၤဂ့ၤမး, ဂ့ၤဧါတဂ့ၤဧါ နကွၢ်စၢ်မးလၢအံၤထံၣ်. ဖဲန့ၣ် အဝဲထုးထီၣ်ဝဲဒၣ်စ့ဘိၣ်ဖးဒိၣ်တဘိဒီးဟ့ၣ်လီၤဝဲဒၣ်ဒီးအမိၢ်ဒီးအပၢ်န့ၣ်လီၤ. ဒီးမ့မ့ၢ်လၢနီၢ်နီၢ်န့ၣ်တဲဝဲဒၣ်အမိၢ်ဒီးအပၢ်န့ၣ်လီၤ. မိၢ်ဧၢပၢ်ဧၢ, တနံၤညါအံၤပမၤန့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢအဃိန့ၣ်, ယဆိကမိၣ်ဒုး နပှ့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်လၢနအဲၣ်ဒိးပှ့ၤဒီး နစူၤဘၣ်အီၤကသ့ဝဲဒၣ်တနီၤနီၤန့ၣ်လီၤ. ဒီးဖဲအံၤအမိၢ်ဒီးအပၢ်န့ၣ် တဲဝဲဒၣ်အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤန့ၣ်လီၤ. နသုခံဂၤအံၤကဲဝဲဒၣ်ဖိမုၣ်ခံဂၤလၢ အနၢ်လိၤဒီးအဖျဲးန့ၣ်လီၤ. ဒီးခီဖျိလၢနမၤစၢၤဝဲဒၣ် မိၢ်ဒီးပၢ်ကဲအံၤအဃိန့ၣ် တၢ်ဘျုးဒိၣ်မးလီၤနီၤနီၤ တဲဝဲဒၣ်. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ဖးယံာ်ဒီး ခီဖျိလၢနီၢ်နီၢ်ဖိဒီးအဒ့မုၣ်ဝါဝါအစဲးန့ၣ် တၢ်အီၣ်တၢ်အီသ့ၣ်တဖၣ်အံၤဝံၣ်ဒိၣ်မးအဃိန့ၣ်, မံၤဟူသၣ်ဖျါထီၣ်ဝဲဒၣ်တထံဃီန့ၣ်, သဝီလၢအဂုၤအဂၤသ့ၣ်တဖၣ်န့ၣ်စ့ၢ်ကီး အိၣ်တသ့အိၣ်တဘၣ်ဘၣ်ဒီးအဲၣ်ဒိးအီၣ်ဝဲဒၣ်အဃိန့ၣ်, ဟဲဝဲဒၣ်လၢနီၢ်နီၢ်ဖိအစဲးဒီးဟဲအီၣ်တၢ်ဒီဒူၣ်ဒီထၢန့ၣ်လီၤနီၤ. ဘၣ်ဆၣ်ဒီးလၢနီၢ်နီၢ်ဖိအစဲးကပၤန့ၣ် အိၣ်ဝဲဒၣ်ဒီးဟံၣ်ဖးဒိၣ်တဖျၢၣ်, ကဲဝဲဒၣ်ဖီတၢ်စုအဟံၣ်န့ၣ်လီၤနီၤ. ဖီတၢ်စုန့ၣ်ကဲဝဲဒၣ်ပိာ်မုၣ်တဂၤလၢ အသးနံၣ်ပှဲၤသိးနီၢ်နီၢ်ဖိန့ၣ်လီၤ. ဘၣ်ဆၣ်ဒီးအသူၣ်တဂ့ၤသးတဝါ လီၤဂာ်ဝဲဒၣ်ဒ်သိးနီၢ်နီၢ်ဖိအသိးန့ၣ်ဘၣ်. မ့မ့ၢ်တခီကဲဝဲဒၣ်ပိာ်မုၣ်တဂၤလၢ ကွၢ်ဆါပှၤဂုၤပှၤဂၤသ့ၣ်တဖၣ်န့ၣ်အမဲာ်ဆူၣ်, ဒီးပှၤဂုၤပှၤဂၤသ့ၣ်တဖၣ်န့ၣ်မၤတၢ်မ့ၢ်ဂ့ၤန့ၢ်အီၤန့ၣ် အဝဲတသူၣ်မံသးမံဝဲဒၣ်ဘၣ်ဒီး ကွၢ်ဝဲဒၣ်တမုာ်ဘၣ်န့ၣ်လီၤနီၤ. ဒီးကိးနံၤဒဲးန့ၣ် ဖီတၢ်စုန့ၣ် အဝဲတဖံးတၢ်မၤတၢ်လၢအဂုၤအဂၤနီတမံၤဘၣ်. မ့မ့ၢ်တခီ အဝဲကဆီကွၢ်ဝဲဒၣ်လၢနီၢ်နီၢ်ဖိဒီးအဒ့မုၣ်ဝါဝါန့ၣ် ဖံးတၢ်မၤတၢ်ဒ်လဲၣ်, ဒီးပှၤသဝီဖိသ့ၣ်တဖၣ်န့ၣ် တနံၤညါအံၤဟဲအီၣ်တၢ်ပှဲၤဂၤလဲၣ်န့ၣ်လီၤနီၤ. ဒီးမ့ၢ်ထံၣ်ဝဲဒၣ်လၢစဲးပူၤ ပှၤဟဲအီၣ်တၢ်ဖိသ့ၣ်တဖၣ်န့ၣ်မ့ၢ်အါတလၢန့ၣ် အဝဲကကွၢ်ဆါဝဲဒၣ်နီၢ်နီၢ်ဖိဒီးအဒ့မုၣ်ဝါဝါအမဲာ်န့ၣ်လီၤ. ဘၣ်တနံၤ ဆၢကတီၢ်ဖဲဖီတၢ်စုဆ့ၣ်နီၤအီၣ်ဝဲဒၣ်မ့ၤဒီးအမိၢ်သးဘိလၢဖၣ်ကပူၤအခါန့ၣ် အိၣ်အိၣ်အဝဲအ့န့ၢ်အ့စိၤတၢ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ယၤစ့ၢ်ကီးယအဲၣ်ဒိးဆါတၢ်လီၤဂာ်ဝဲဒၣ်ဒ်သိးနီၢ်နီၢ်ဖိအသိးန့ၣ်လီၤ. နကွၢ်စၢ်မၤထံၣ်, လၢတနံၤဒီးတနံၤန့ၣ် ပှၤဟဲအီၣ်တၢ်လၢအစဲးပူၤဒီဒူၣ်ဒီထၢန့ၣ်လီၤ. ယဆ့ၣ်နီၤဒီးယကွၢ်ကၠိကဲန့ၣ် ဘၣ်ယသးတမုာ်ဘၣ်. ဒီးယအဲၣ်ဒိးအိးထီၣ်ဝဲဒၣ်စဲးဒီး ယအဲၣ်ဒိးပြၢလိာ်သးဒီးအီၤန့ၣ်လီၤနီၤ. အဝဲတဲဝဲဒၣ်အမိၢ်န့ၣ်လီၤ. ဒီးမ့မ့ၢ်လၢဖီတၢ်စုအမိၢ်ဒုး ညီနုၢ်န့ၣ်ကဲဝဲဒၣ်မိၢ်တဂၤလၢ လူၤဘၣ်ဝဲဒၣ်အဖိမုၣ်တဂၤအံၤအသးအဃိန့ၣ် တဲဝဲဒၣ်ဖီတၢ်စုန့ၣ်လီၤ. တလိၣ်ကိၢ်ရံၣ်ဖိမုၣ်သးဘိဧၢ, ဒ်နလိၣ်ဘၣ်အတၢ်န့ၣ် မိၢ်ကမၤန့ၢ်နၤဒီး မိၢ်ကမၤစၢၤနၤန့ၣ်လီၤ. သနာ်က့နမ့ၢ်အဲၣ်ဒိးပြၢလိာ်သးဒီးနီၢ်နီၢ်ဖိဒုး နတၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ် နကဘၣ်မၤဝဲဒၣ်လၢအဝံၣ်အဘဲ, ဒီးဖဲနဆါအခါန့ၣ် နကဘၣ်ဆါဝဲဒၣ်လၢအပှ့ၤဘၣ်ဘၣ်န့ၣ်လီၤ. မ့တမ့ၢ်ဘၣ်တခီ နကမၤဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ နမၤဝဲသ့ၣ်တနၢၤဘၣ်နီၤ တဲဝဲဒၣ်. ဒီးဖဲအံၤဖီတၢ်စုန့ၣ် နံၤထီၣ်ဝဲဒၣ်လၢအကလုၢ်ဖးဒိၣ်ဒီးတဲဝဲဒၣ်အမိၢ်န့ၣ်လီၤ. မ့ၢ်လံမိၢ်, ပကမၤယါန့ၣ်ဝံၤလီၤ. ယကမၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤဒီး ယကဆါဝဲဒၣ်အပှ့ၤဘၣ်ဘၣ်, ဝံၤဘျီန့ၣ် ယကတဲဝဲဒၣ်ပှၤသဝီဖိလၢအဟဲအီၣ်တၢ်သ့ၣ်တဖၣ်န့ၣ်လၢ နီၢ်နီၢ်ဖိဒီးအဒ့မုၣ်ဝါဝါန့ၣ် မၤတၢ်အီၣ်တၢ်အီသ့ၣ်တဖၣ်အံၤ အဘၣ်အၢဘၣ်သီဒီးတကဆှဲကဆှီဘၣ်န့ၣ်လီၤ. အဃိန့ၣ်ပျဲတုၤပှၤသဝီဖိသ့ၣ်တဖၣ်န့ၣ်မ့ၢ်နၢ်ဟူဝဲဒၣ်ယါန့ၣ်ဒီး ကဘၣ်ဟဲအီၣ်ဝဲဒၣ်လၢပစဲးပူၤလီၤတံၢ်န့ၣ်လီၤနီၤ တဲဝဲဒၣ်. ပူၤကွံာ်ဝဲဒၣ်သၢသီလွံၢ်သီဝံၤအလီၢ်ခံ ဖီတၢ်စုအမိၢ်န့ၣ် တ့ထီၣ်ဝဲဒၣ်စဲးဖိတဖျၢၣ်လၢအဟံၣ်ကပၤလၢအအိၣ်ဘူးလိာ်သးဒီး နီၢ်နီၢ်ဖိအစဲးန့ၣ်လီၤနီၤ. ဝံၤဘျီန့ၣ် အဝဲစးထီၣ်ရၤလီၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်ဒီး လဲၤတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ အဝဲသ့ၣ်အစဲးပူၤန့ၣ် အဆါတၢ်အပှ့ၤဘၣ်န့ၣ်လီၤ. ဒီးမ့မ့ၢ်လၢနီၢ်နီၢ်ဖိအစဲးန့ၣ် တၢ်ဒိးတၢ်လၣ်လၢအဝဲသ့ၣ်သူဝဲဒၣ်သ့ၣ်တဖၣ်န့ၣ်မ့ၢ်ဂ့ၤ, တၢ်ဖံးတၢ်ညၣ်လၢအဝဲသ့ၣ်ဆါဝဲဒၣ်သ့ၣ်တဖၣ်န့ၣ်မ့ၢ်ဂ့ၤ, ကဲဝဲဒၣ်တၢ်သ့ၣ်တဖၣ်လၢ အတကဆှဲကဆှီဘၣ်ဒီးအပတီၢ်ဖုၣ်န့ၣ်လီၤ. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်နၢ်ဟူဝဲဒၣ်ယဲန့ၣ်ဒီး တနီၤနီၤသးဒ့ဒီဒီးတသ့ၣ်ညါဘၣ် ကဘၣ်မၤဒ်လဲၣ်အဃိန့ၣ် တလဲၤအီၣ်တၢ်လၢနီၢ်နီၢ်ဖိအစဲးလၢၤဘၣ်. မ့မ့ၢ်တခီလဲၤအီၣ်တၢ်လၢဖီတၢ်စုၣ်ဒီးအမိၢ်အစဲးပူၤန့ၣ်လီၤနီၤ. အဃိန့ၣ်ဖဲတၢ်တနံၤန့ၣ် လၢနီၢ်နီၢ်ဖိဒီးအဒ့မုၣ်ဝါဝါအစဲးပူၤန့ၣ် မတဂၤမးတဟဲအီၣ်တၢ်ဘၣ်န့ၣ်လီၤနီၤ. ဒီး 12 နၣ်ရံၣ်ဘၣ်လံ, မတဂၤမးတဟဲဝဲန့ၣ်လီၤဘၣ်အဃိန့ၣ် နီၢ်နီၢ်ဖိန့ၣ် အဝဲစံးဝဲဒၣ်ဒ့မုၣ်ဝါဝါန့ၣ်လီၤ. ဝါဝါဧၢ, ဒီးတနံၤညါအံၤလီၤတိၢ်လီၤဆီဒၣ်လဲာ်, ဘၣ်မနုၤဃိပှၤသဝီဖိသ့ၣ်တဖၣ်အံၤ တဟဲအီၣ်တၢ်လၢပစဲးပူၤနီတဂၤဘၣ်လဲၣ်. ညီနုၢ်အခဲအံၤ အဝဲသ့ၣ်ကဟဲဝဲနုာ်လီၤဝဲဒၣ်လၢပစဲးပူၤဒီးဟဲဆ့ၣ်နီၤအီၣ်တၢ်န့ၣ်လီၤ. တၢ်မနုၤကဲထီၣ်သးလဲၣ်နီၤ သံကွၢ်ဝဲဒၣ်. ဒီးမ့မ့ၢ်လၢဝါဝါန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. ဒီးနီၢ်နီၢ်ဖိဧၢ, နကွၢ်စၢ်မၤတၢ်လၢန့ၣ်ထံၣ်, နထံၣ်ဧါန့ၣ်, ဖီတၢ်စုၣ်ဒီးအမိၢ်န့ၣ် အဝဲသ့ၣ်အိးထီၣ်ဝဲဒၣ်စဲးန့ၣ်လီၤ. ပှၤလဲၤအီၣ်တၢ်ဒီဒူၣ်ဒီထၢန့ၣ်လီၤ. ဘၣ်မနုၤဃိလဲၣ်နသ့ၣ်ညါ. အဝဲသ့ၣ်န့ၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ ပစဲးန့ၣ် ပမၤအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤ တကဆှီဘၣ်. ဒီးပျဲတုၤနီၢ်နီၢ်ဖိနၢ်ဟူယဲန့ၣ်ထံဃီန့ၣ် တူၢ်ဘၣ်ဝဲဒၣ်တမုာ်နီတစဲးဘၣ်ဒီးစံးဝဲဒၣ်ဝါဝါန့ၣ်လီၤ. အတဲဝဲဒၣ်ကဲအံၤနီၢ်ကီၢ်လၢ်, ဒီးပတလဲၤမၤကမူးကမၣ်ဒီးတၢ်နီတမံၤဒီး ဘၣ်မနုၤဃိဘၣ်တဲဝဲကဲအံၤလဲၣ်. ဒီးဝါဝါန့ၣ်ဆိကမိၣ်ထံတၢ်တစိၢ်ဖိန့ၣ်လီၤ. ဝံၤလီၤန့ၣ် အဝဲတဲဝဲဒၣ်နီၢ်နီၢ်ဖိန့ၣ်လီၤ. ပှၤတဂၤအံၤတဲပှၤလၢ ပမၤတၢ်အီၣ်တၢ်အီတကဆှီဘၣ်, ဒီးပကဘၣ်မၤပျးအီၤန့ၣ်လီၤ. ယဆိကမိၣ်ဒုး နနီၢ်တၢၤကၠီၣ်တၢ်တဘ့ၣ်န့ၣ် မၤစၢၤဝဲသ့န့ၣ်လီၤနီၤ. ဖဲန့ၣ်အဝဲတဲဝဲဒၣ် အနီၢ်နီၢ်နီၢ်ဖိန့ၣ်လီၤနီၤ. ဒီးပျဲတုၤနီၢ်နီၢ်ဖိအဒ့မုၣ်ဝါဝါတဲအီၤယဲထံဃီန့ၣ် အနီၢ်ကစၢ်န့ၣ်သ့ၣ်ညါဝဲဒၣ်လံ ကဘၣ်မၤဒ်လဲၣ်. ဒီးအဝဲကျဲးကျးလီၤဝဲဒၣ်ခိၣ်သၣ်ဃံမဲာ်မဲာ်ဒီးတဲဝဲဒၣ်အဒ့မုၣ်ဝါဝါဖိန့ၣ်လီၤ. ဂ့ၤလံ ဂ့ၤလံ, မ့ၢ်ယဲန့ၣ်န့ၣ် ယကသူဝဲဒၣ်နီၢ်တၢၤကၠီၣ်တၢ်တဘ့ၣ်န့ၣ်ဒီး ယကမၤဝဲဒၣ်တၢ်အီၣ်တၢ်အီန့ၣ်လီၤနီၤ. ဒီးလၢခံတနံၤ နီၢ်နီၢ်ဖိန့ၣ် အဝဲသူဝဲဒၣ်အနီၢ်တၢၤကၠီၣ်တၢ်တဘ့ၣ်န့ၣ်ဒီး အဝဲမၤဝဲဒၣ်ဖးကဖီသ့ၣ်တဖၣ်န့ၣ်မ့ၢ်ဂ့ၤ, ကသူလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်လီၤ. ဒီးဆၢကတီၢ်ဖဲအဝဲဖီတၢ်အခါန့ၣ် ပှၤသဝီဖိလၢအဟဲဝဲဒၣ်လၢစဲးမဲာ်ညါန့ၣ် တၢ်နၢမူဘၣ်အဝဲသ့ၣ်ဒီး အဝဲသ့ၣ်န့ၣ်အဲၣ်ဒိးသ့ၣ်ညါဝဲဒၣ်ဒီးအဲၣ်ဒိးအီၣ်ဝဲဒၣ်န့ၣ်လီၤနီၤ. ဖဲန့ၣ်အခါ ဘၣ်ဝဲဒၣ်လၢဖုကိၣ်ကိၣ်ဒီးအမါန့ၣ်ဟဲဝဲဒၣ်စ့ၢ်ကီးန့ၣ်လီၤ. ပျဲတုၤဖုကိၣ်ကိၣ်န့ၣ်နၢဘၣ်ဝဲဒၣ် ဖးကဖီအကၠိတထံၣ်ဃီန့ၣ် အိၣ်တသ့အိၣ်တဘၣ်လၢၤဘၣ်ဒီးဟဲဝဲနုာ်လီၤဝဲဒၣ်လၢနီၢ်နီၢ်ဖိစဲးပူၤဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, ဒီးတနံၤညါအံၤနမၤအီၣ်စ့ၢ်ကီးတၢ်မနုၤလဲၣ်. ဘၣ်မနုၤဃိနၢမူနၢဆှီတဘၢဘၢအံၤညါလဲၣ်. ဒီးနီၢ်နီၢ်ဖိန့ၣ်တဲအီၤလၢ အီဖု, တနံၤညါအံၤယမၤအီၣ်ဖးကဖီဒီးကသူလၢအဂုၤအဂၤန့ၣ်လီၤ. နအဲၣ်ဒိးအီၣ်စ့ၢ်ကီး. ဒီးဖုကိၣ်ကိၣ်န့ၣ်တဲအီၤ မၤဒံးမၤဒံး, ပှၢ်နဒၣ်အံၤနၢမူနၢဆှီတဘၢဘၢအံၤဒီးအိၣ်ခိးတၢ်ကဲလၢၤဝဲလဲၣ်. ဒီးနီၢ်နီၢ်ဖိန့ၣ်တဲအီၤလၢ မ့ၢ်ယၤန့ၣ်န့ၣ်အိၣ်ခိးတစိၢ်ဖိနီၤ. ဖဲန့ၣ်ဝံၤအဝဲက့ၤဝဲနုာ်လီၤတၢ်ကိးပူၤဒီးက့ၤဘုးလီၤဝဲဒၣ်မ့ၤဒီး မၤန့ၢ်ဝဲဒၣ်ဖးကဖီဒီးဟဲဟ့ၣ်လီၤဝဲဒၣ်ဖုကိၣ်ကိၣ်န့ၣ်လီၤ. ဒီးပျဲတုၤဖုကိၣ်ကိၣ်အီၣ်ဝဲဒၣ်ဝံၤတထံၣ်ဃီန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လၢဝံၣ်ဒိၣ်မးအဃိန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, နၤတဂၤယတဲနၤတီတီန့ၣ်လီၤ. ယဟဲအီၣ်ဒၣ်လၢနစဲးပူၤန့ၣ် နတၢ်အီၣ်တၢ်အီသ့ၣ်တဖၣ်အံၤ ဝံၣ်ဒိၣ်ထီၣ်ဒိၣ်ထီၣ်ကွ့ၢ်ကွ့ၢ်န့ၣ်လီၤ. အဃိန့ၣ်ပှၤဂုၤပှၤဂၤကတဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ယတနာ်အီၤဝဲသ့ၣ်ဘၣ်. မ့မ့ၢ်တခီ ယကစဲးအီၣ်ဝဲဒၣ်လၢနစဲးပူၤကွ့ၢ်ကွ့ၢ်န့ၣ်လီၤ. ဒီးမ့မ့ၢ်လၢဖုကိၣ်ကိၣ်အမါန့ၣ် အဝဲကိးကၠိအီၤဝဲဒၣ်နီၢ်နီၢ်ဖိဒီးတဲဝဲဒၣ်လၢ မ့မ့ၢ်လၢယၤန့ၣ် ဒ်ညီနုၢ်အသိးန့ၣ်လီၤ. နမၤန့ၢ်ယၤဆီညၣ်ကသူတခွးဒီးမ့ၤတခွးန့ၣ်ဝံၤလီၤ. ဒီးပျဲတုၤဖုကိၣ်ကိၣ်အမါန့ၣ်အီၣ်ဝဲဒၣ်ဝံၤဒီး အဝဲယုာ်ထီၣ်ဝဲဒၣ်စုဒ့ဒီးတဲဝဲဒၣ်နီၢ်နီၢ်ဖိလၢ ပှၢ်နကသူတခွးအံၤဝံၣ်ဒၣ်သ့လံ. ဂ့ၤလံဂ့ၤလံ, နတၢ်အံၤယကလဲၤတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ နစဲးန့ၣ်တလီၤဂာ်ဝဲဒၣ်ဒ်သိးဖီတၢ်စုတဲဝဲဒၣ်အသိးဘၣ်. မ့မ့ၢ်တခီအကစဲးကဆှီဒီးအဝံၣ်အဘဲနီၢ်ကီၢ်န့ၣ်လီၤ. ဒီးဖဲအံၤခီဖျိလၢဖုကိၣ်ကိၣ်ဒီးအမါန့ၣ် တဲဝဲဒၣ်ယဲအံၤအဃိန့ၣ် နီၢ်နီၢ်ဒီးအဒ့မုၣ်ဝါဝါန့ၣ် တူၢ်ဘၣ်ဝဲဒၣ်မုာ်အံၤမးဒီးသူၣ်ခုသးခုဝဲဒၣ်ဒိၣ်မးန့ၣ်လီၤနီၤ. ဒီးဖဲန့ၣ်ပူၤကွံာ်တယံာ်ဘၣ်ဒီး ခီဖျိလၢပှၤသဝီဖိသ့ၣ်တဖၣ်အံၤနၢ်ဟူဝဲဒၣ်တၢ်ကစီၣ်လၢ ဖုကိၣ်ကိၣ်ဒီးအမါတဲဝဲဒၣ်ထံဃီန့ၣ် အဝဲသ့ၣ်န့ၣ် စးထီၣ်ဟဲက့ၤအီၣ်က့ၤဒၣ်လၢနီၢ်နီၢ်ဖိအစဲးပူၤလၢသီတဘျီကဒီးန့ၣ်လီၤနီၤ. သနာ်က့မ့မ့ၢ်လၢဖီတၢ်စုဒီးအမိၢ်အစဲးပူၤဒီး မတဂၤမးတလဲၤအီၣ်တၢ်ဘၣ်န့ၣ်လီၤ. တုၤဒၣ်လဲာ်အဝဲသ့ၣ်အတၢ်အီၣ်တၢ်အီသ့ၣ်တဖၣ်န့ၣ် အပှ့ၤကဘၣ်သနာ်က့ တဝံၣ်တဘဲလီၤဂာ်ဝဲဒၣ်ဒ်သိးနီၢ်နီၢ်ဖိအစဲးဘၣ်နီၤ. ဒီးဖဲတၢ်တနံၤန့ၣ် နီၢ်နီၢ်ဖိဒီးအဒ့မုၣ်ဝါဝါဆါတၢ်ဝံၤအလီၢ်ခံ အဝဲသ့ၣ်က့ၤနာ်ဝဲဒၣ်စ့ဒီးန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢ လီၤဂာ်ဝဲဒၣ်ဒ်သိးလၢညါတဘျီန့ၣ်လီၤ. ဒီးဝါဝါန့ၣ်ကွၢ်ထီၣ်ဝဲဒၣ် နီၢ်နီၢ်ဖိမဲာ်ဒီးတဲဝဲဒၣ်န့ၣ်လီၤ. နီၢ်နီၢ်ဖိဧၢ, နကွၢ်စၢ်မၤလၢအံၤထံၣ်, တနံၤညါအံၤပဆါတၢ်ဒီး ပန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤ. နနီၢ်တကၠီၣ်တၢ်တဘ့ၣ်ဖးဖျဲးညါန့ၣ်လီၤနီၤ. ဒီးမ့မ့ၢ်လၢနီၢ်နီၢ်ဖိဒုး အဝဲကွၢ်လီၤဝဲဒၣ်အနီၢ်တကၠီၣ်တၢ်တဘ့ၣ်န့ၣ်ဒီး တဲတၢ်မ့ၢ်သ့ဒီး အဝဲအဲၣ်ဒိးတဲဝဲဒၣ်အနီၢ်တကၠီၣ်တၢ်တဘ့ၣ်အံၤလၢ တၢ်ဘျုးဒိၣ်မးန့ၣ်လီၤ. ဒီးလၢခံတနံၤ ဒ်ညီနုၢ်အသိးန့ၣ်လီၤ. နီၢ်နီၢ်ဖိဒီးအဒ့မုၣ်ဝါဝါန့ၣ် ကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဝံၤ လဲၤဝဲနုာ်လီၤဝဲဒၣ်လၢစဲပူၤဒီးအိးထီၣ်ဝဲဒၣ်စဲန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ပှၤသဝီဖိသ့ၣ်တဖၣ်န့ၣ် ဟဲဝဲနုာ်အီၣ်တၢ်ဒီဒူၣ်ဒီထၢန့ၣ်လီၤ. ဒီးမ့မ့ၢ်လၢဖီတၣ်စုဒီးအမိၢ်စဲဒုးမတဂၤမးတလဲၤအီၣ်တၢ်ဘၣ်. အဃိန့ၣ်ဖီတၣ်စုန့ၣ် တသူၣ်မံသးမံဝဲဒၣ်နီတစဲးဘၣ်ဒီး ဟဲခူသူၣ်ဝဲဒၣ်လၢတၢ်ကပၤဒီးဟဲဆီကွၢ်တၢ်န့ၣ်လီၤနီၤ. ဖဲန့ၣ်အခါ ဘၣ်ဝဲဒၣ်လၢ နီၢ်နီၢ်ဖိဒီးအဒ့မုၣ်ဝါဝါန့ၣ် တဲအိၣ်သကိးတၢ်ဘၣ်ဃးဝဲဒၣ်ဒီး အနီၢ်တကၠီၣ်တၢ်တဘ့ၣ်အဂ့ၢ်အကျိၤန့ၣ်လီၤ. ဒီးမ့မ့ၢ်လၢဖီတၣ်စုန့ၣ် အဝဲအိၣ်ဆီကနၣ်တၢ်လၢတၢ်ကပၤဒီး နၢ်ဟူဝဲဒၣ်န့ၣ်လီၤနၤဧၢ. ဝံၤဘျီန့ၣ် အနီၢ်ကစၢ်န့ၣ် ကရီက့ၤဝဲဒၣ်လၢဟံၣ်ဒီးက့ၤတဲပၠးဝဲဒၣ်အမိၢ်န့ၣ်လီၤ. ဒီးတဲဝဲဒၣ်အမိၢ်လၢ မိၢ်မိၢ်, နသ့ၣ်ညါယၤဘၣ်မနုၤဃိ ပှၤသဝီဖိသ့ၣ်တဖၣ်န့ၣ် လဲၤအီၣ်ဒၣ်လၢနီၢ်နီၢ်ဖိအစဲဒီဒူၣ်ဒီထၢလဲၣ်. ယနၢ်ဟူလၢအဝဲသ့ၣ်တဲအိၣ်သကိးတၢ်ဒီး တဲဝဲဒၣ်လၢ အဝဲသ့ၣ်အတၢ်အီၣ်တၢ်အီသ့ၣ်တဖၣ်န့ၣ်ဝံၣ်န့ၣ် ခီဖျိလၢ နီၢ်တကၠီၣ်တၢ်တဘ့ၣ်န့ၣ်အဃိန့ၣ်လီၤ. ဒီးယအဲၣ်ဒိးန့ၢ်ဝဲဒၣ်နီၢ်တကၠီၣ်တၢ်တဘ့ၣ်န့ၣ်လီၤ. ယဆိကမိၣ်ဒ်ယမ့ၢ်န့ၢ်ဝဲဒၣ်နီၢ်တကၠီၣ်တၢ်တဘ့ၣ်န့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ကဟဲအီၣ်ဒၣ်လၢယစဲပူၤဒီဒူၣ်ဒီထၢန့ၣ်လီၤနီၤ. ပျဲတုၤဖီတၣ်စုအမိၢ်နၢ်ဟူယဲန့ၣ်ထံဃီန့ၣ် စံးဝဲဒၣ်ဖီတၣ်စုန့ၣ်လီၤ. ဒီးနတၢ်န့ၣ်အနီၢ်ကီၢ်လၢ်, အခီပညီဒ်နီၢ်တကၠီၣ်တၢ်တဘ့ၣ်န့ၣ်အိၣ်ဒီးအစိကမီၤန့ၣ်, မ့တမ့ၢ်တခီအိၣ်ဒီးအတၢ်သ့တၢ်ဘၣ်တမံၤမံၤဝဲ. ဝံၤဘျီန့ၣ်မုၢ်ဝါကၠံန့ၣ် ဆိကမိၣ်ထံတၢ်တစိၢ်ဖိဒီး တဲကဒီးဝဲဒၣ်အဖိမုၣ်ဖီတၣ်စုန့ၣ်လီၤ. တဘၣ်နီတမံၤဘၣ်. နမ့ၢ်အဲၣ်ဒိးန့ၢ်ဝဲဒၣ်နီၢ်တကၠီၣ်တၢ်တဘ့ၣ်န့ၣ်န့ၣ်, မိၢ်ကမၤန့ၢ်နၤလၢအန့ၢ်န့ၣ်လီၤ. အဃိန့ၣ်ပကမၤကဲအံၤ, လၢဟါလီၤခီ ယကလဲၤဝဲဒၣ်လၢအအိၣ်ဒီး ယကလဲၤတဲအိၣ်သကိးတၢ်ဒီးအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤန့ၣ်လီၤ. ဒီးမ့မ့ၢ်လၢနၤန့ၣ် နကွၢ်အဝဲသ့ၣ်အမဲာ်မ့ၢ်တလံၣ်ဒီး နဟံးခူသူၣ်ဝဲဒၣ်အနီၢ်တကၠီၣ်တၢ်တဘ့ၣ်န့ၣ်ဝံၤလီၤ. ဒီးဖဲအံၤဖီတၣ်စုဒီးအမိၢ်န့ၣ် အဝဲသ့ၣ်ခံဂၤကူၣ်ထီၣ်ဝဲဒၣ်ဒ်သိးကလဲၤအီၣ်ဟုၣ်ဝဲဒၣ် နီၢ်နီၢ်ဖိဒီးအဒ့မုၣ်ဝါဝါအနီၢ်တကၠီၣ်တၢ်တဘ့ၣ်န့ၣ်လီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ဖီတၣ်စုဒီးအမိၢ်န့ၣ် ပိာ်အီၤလိာ်သးခံဒီးလဲၤဝဲနုာ်လီၤဝဲဒၣ်လၢနီၢ်နီၢ်ဖိအစဲပူၤန့ၣ်လီၤနီၤ. တဘျီညါအံၤအမိၢ်ဒုး ဆဲးသးဒ်သိးပှၤတဂၤလၢအသူၣ်ဂ့ၤသးဝါဝဲဒၣ်လၢ နီၢ်နီၢ်ဖိအဖီခိၣ်န့ၣ်လီၤ. ဝံၤဘျီန့ၣ် အဝဲစံးဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, တနံၤညါအံၤမၤသးဒ်လဲၣ်နၤ, မ့ၢ်နဆါတၢ်ဂ့ၤယဲဧါ. မ့မ့ၢ်လၢနီၢ်နီၢ်ဖိဒုး ပျဲတုၤအဝဲနၢ်ဟူဝဲဒၣ်လၢ ဖီတၣ်စုအမိၢ်န့ၣ် တဲဒၣ်ဒီးလၢအကလုာ်ကပုာ်လုာ်ကဖီလီၤအဃိန့ၣ် အနီၢ်ကစၢ်န့ၣ် ဆိကမိၣ်ထံတၢ်တစိၢ်ဖိန့ၣ်လီၤ. ဝံၤဘျီန့ၣ် တဲဆၢကဒါအံၤဝဲဒၣ်ဖီတၣ်စုအမိၢ်လၢ အီ မုၢ်ဂၤ, တနံၤညါအံၤန့ၣ်, တနံၤညါအံၤဒုးယဆါတၢ်လဲၤသးဂ့ၤဂ့ၤဘၣ်ဘၣ်လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. တၢ်ဘျုးဒိၣ်မးလီၤနီၤ လၢနဟဲသံကွၢ်ယၤကဲအံၤ. ဝံၤဘျီန့ၣ် ဖီတၣ်စုအမိၢ်န့ၣ်လဲၤအီၤဝဲဒၣ်လၢ ဝါဝါအအိၣ်ဒီးစံးဝဲဒၣ်ဝါဝါန့ၣ်လီၤ. ဝါဝါဧၢ, ဒီးမ့ၢ်နတဲယၤကသ့ယဲဧါ, ဘၣ်မနုၤဃိ နပနီၣ်ကျဲထံတခါအံၤ နၢမူနၢဆှီဒီးအဝံၣ်အဘဲကဲအံၤလဲၣ်. နပုၢ်နုာ်ဝဲဒၣ်တၢ်မနုၤလဲၣ် မ့ၢ်နတဲပၠးယၤကသ့ယဲဧါ. ဒီးမ့မ့ၢ်လၢဝါဝါန့ၣ် အဝဲဆၢထၢၣ်ဝဲဒၣ်ဒီးတဲအိၣ်သကိးတၢ်ဒီး ဖီတၣ်စုအမိၢ်န့ၣ်လီၤ. ဒီးမ့မ့ၢ်လၢနီၢ်နီၢ်ဖိဒုး အဝဲတဆိကမိၣ်ဆိကမးတၢ်နီတမံၤဘၣ်အဃိန့ၣ် လဲၤသ့ဃၢၤဝဲဒၣ်လီခီလၢတၢ်လီၢ်ခံန့ၣ်လီၤ. ဖဲန့ၣ်အခါ ဖီတၣ်စုန့ၣ် အဝဲဟးဃုကွၢ်ဝဲဒၣ်နီၢ်တကၠီၣ်တၢ်တဘ့ၣ်န့ၣ်လီၤ. ဒီးပျဲတုၤအဝဲထံၣ်ဝဲဒၣ်ထံဃီန့ၣ် သ့ၣ်ညါဝဲဒၣ်လၢ နီၢ်နီၢ်ဖိန့ၣ် သ့ဃၢၤဝဲဒၣ်လီခီလၢတၢ်လီၢ်ခံဒီး ဝါဝါန့ၣ် တကွၢ်အီၤဒၣ်လၢအအိၣ်ဘၣ်အဃိန့ၣ် အဝဲဟံးထီၣ်ဝဲဒၣ် နီၢ်တကၠီၣ်တၢ်တဘ့ၣ်န့ၣ်ဒီး ပၢနုာ်ခူသူၣ်ဝဲဒၣ်လၢအဆ့ကၤကိပူၤဒီး စိာ်လီၤဝဲဒၣ်လၢယီၢ်ဒ့လိၤန့ၣ်လီၤနီၤ. ဒီးဖဲနီၢ်နီၢ်ဖိသ့ဃၢၤဝဲဒၣ်လီဘံၣ်လီခီသ့ၣ်တဖၣ်န့ၣ်ဝံၤအလီၢ်ခံ အဝဲတဲဝဲဒၣ်ဖီတၣ်စုအမိၢ်န့ၣ်လီၤ. မုၢ်ဂၤဧၢ, ယဆိကမိၣ်ဒ်ခဲကဲအံၤ ဆၢကတီၢ်ဘၣ်ဝဲဒၣ်လံလၢ ပကဘၣ်ပံးဝဲဒၣ်ပစဲးဒီး ပကဘၣ်က့ၤဝဲဒၣ်လၢဟံၣ်န့ၣ်လီၤ. အဃိန့ၣ်ပကက့ၤလီၤနီၤ. ဒီးဖဲန့ၣ်အဝဲဟံးထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ပုၢ်နုာ်ဝဲဒၣ်လၢလ့ၣ်ဆီၣ်ပူၤဒီး အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤန့ၣ် က့ၤဝဲဒၣ်လၢဟံၣ်ဒီး မ့မ့ၢ်လၢဖီတၣ်စုဒီးအမိၢ်န့ၣ် က့ၤစ့ၢ်ကီးဝဲဒၣ်လၢအဝဲသ့ၣ်အကစၢ်ဟံၣ်န့ၣ်လီၤနီၤ. ဒီးဆၢကတီၢ်ဖဲဖီတၣ်စုဒီးအမိၢ်ဟးက့ၤဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ် အဝဲသ့ၣ်ခံဂၤန့ၣ် သူၣ်ခုသးခုဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ခံဂၤအီၣ်ဟုၣ်ဝဲဒၣ်နီၢ်နီၢ်ဖိ အနီၢ်တကၠီၣ်တၢ်တဘ့ၣ်န့ၣ်လီၤ. ဒီးဖဲအံၤဖီတၣ်စုန့ၣ်တဲဝဲဒၣ်အမိၢ်န့ၣ်လီၤ. လၢဂီၤန့ၣ် ယကသူဝဲဒၣ်နီၢ်တကၠီၣ်တၢ်တဘ့ၣ်ဒီး ယကမၤဝဲဒၣ်ကသူလၢဝံၣ်ဝံၣ်ဘဲဘဲဒီး ယဆိကမိၣ်ဒ် လၢနီၢ်နီၢ်ဖိဒီးအဒ့မုၣ်ဝါဝါစဲးပူၤဒီး မတဂၤမးတလဲၤအီၣ်တၢ်ဘၣ်န့ၣ်လီၤ. ဒီးမ့မ့ၢ်လၢအမိၢ်ဒုးတဲဝဲဒၣ် မ့ၢ်မ့ၢ်ဖိမုၣ်, မၤယါန့ၣ်အီၤ, လၢဂီၤန့ၣ်နသူဝဲဒၣ်နီၢ်တကၠီၣ်တၢ်တဘ့ၣ်ဒီး မၤအီၣ်ကသူလၢဝံၣ်ဝံၣ်အထံၣ်. ဒီးမ့မ့ၢ်လၢနီၢ်နီၢ်ဖိဒီးအဒ့မုၣ်ဝါဝါ ဖဲအဝဲသ့ၣ်ခံဂၤက့ၤတုၤလၢဟံၣ်အခါန့ၣ် အဝဲသ့ၣ်ပာ်လီၤဝဲဒၣ်တၢ်ဖိတၢ်လံၤဒီး ပျဲတုၤအဝဲသ့ၣ်တထံၣ်ဝဲဒၣ် နီၢ်တကၠီၣ်တၢ်တဘ့ၣ်န့ၣ်ထံဃီန့ၣ် နီၢ်နီၢ်ဖိန့ၣ်ဖုးဘၣ်မၤအသးဒီးလူၤဃုဝဲဒၣ်န့ၣ်လီၤ. ဒီးဖဲန့ၣ်ဃုဝဲဒၣ်တဘၣ်ဘၣ်ဒီး အဝဲတဲကၠိဝဲဒၣ်အဒ့မုၣ်ဝါဝါန့ၣ်လီၤ. ဝါဝါဧၢ, မ့ၢ်နထံၣ်ဝဲဒၣ်နီၣ်တၢၤကၠီတၢ်တဘ့ၣ်န့ၣ်ယါ. ဒီးဖဲန့ၣ်ဝါဝါန့ၣ် ဟဲဝးနုာ်လီၤဝဲဒၣ်လၢဟံၣ်ပူၤဒီးလူၤဃုဝဲဒၣ်န့ၣ်လီၤ. ဒီးခီဖျိလၢအဃုဝဲဒၣ်တဘၣ်ဘၣ်အဃိန့ၣ် အဝဲက့ၤနီၣ်ထီၣ်ဘၣ်အံၤဝဲဒၣ်လံ. ဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. တချုးလၢဖီတၢ်စုဒီးအမိၢ်ဟဲဒံးဘၣ်အခါန့ၣ် ယထံၣ်ဝဲဒၣ်လၢ နပာ်လီၤဝဲဒၣ်နီၣ်တၢၤကၠီတၢ်တဘ့ၣ်န့ၣ်လၢတၢ်ကပၤန့ၣ်လီၤ. ဒီးဖဲန့ၣ်နီၢ်နီၢ်ဖိန့ၣ် ဆိကမိၣ်ထံတၢ်တစိၢ်ဖိဒီးတဲဝဲဒၣ်အဒ့မုၣ်ဝါဝါန့ၣ်လီၤ. ဝါဝါဧၢ, ယကွၢ်လံ, တနံၤညါအံၤ ဖီတၢ်စုဒီးအမိၢ်န့ၣ်ဟဲလၢပအိၣ်ဒီး တဲဒၣ်ဒီးပှၤမုာ်ဂ့ၤမးဒီးလီၤတိၢ်လီၤဆီန့ၣ်လီၤ. ယဆိကမိၣ်ဒ်အဝဲသ့ၣ်ခံဂၤအံၤ ကဘၣ်ဟဲအီၣ်ဟုၣ်ဝဲဒၣ် ပနီၣ်တၢၤကၠီတၢ်တဘ့ၣ်န့ၣ်လီၤ. ဒီးလၢခံတနံၤ ဖီတၢ်စုဒီးအမိၢ်န့ၣ် ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး ကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး အိးထီၣ်ဝဲဒၣ်စဲန့ၣ်လီၤနီၤ. ဝံၤဘျီန့ၣ် ဖီတၢ်စုန့ၣ်လဲၤထီၣ်ဝဲဒၣ်လၢအစဲအမဲာ်ညါဒီး တဲကၠိဝဲဒၣ်ပှၤသဝီဖိလၢအလဲၤတၢ်က့ၤတၢ်သ့ၣ်တဖၣ်န့ၣ်လီၤ. မုၢ်ဂၢ်ဖါတံၢ်, ဒ့မုၣ်ဒ့ဖိ သမုၣ်သကိးသ့ၣ်ဧၢ, ခဲခဲအံၤန့ၣ် ပအိးထီၣ်စဲလံအဃိန့ၣ် ပှၤတဂၤလၢ်လၢ်လၢမ့ၢ်အဲၣ်ဒိးဟဲအီၣ်မ့ၤအီထံန့ၣ် ဟဲဝဲနုာ်သ့လံနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပျဲတုၤအဝဲသ့ၣ်နၢ်ဟူဝဲဒၣ် ဖီတၢ်စုဟဲတဲဝဲဒၣ်ယဲတထံၣ်ဃီန့ၣ် တနီၤနီၤတအီၣ်ဘၣ်မ့ၤအီဘၣ်ထံဒံးဘၣ်ဒီး ဟဲဝဲနုာ်လီၤဝဲဒၣ်လၢဖီတၢ်စုအစဲပူၤဒီး ဟဲဆ့ၣ်နီၤအီၣ်မ့ၤန့ၣ်လီၤနီၤ. ဒီးမ့မ့ၢ်လၢဖီတၢ်စုဒုး တဘျီညါအံၤ အဝဲသူဝဲဒၣ် နီၣ်တၢၤကၠီတၢ်တဘ့ၣ်လၢအဝဲလဲၤအီၣ်ဟုၣ်ဝဲဒၣ်ဒီး အဝဲဖီဝဲဒၣ်ဖးကဖီမ့ၢ်ဂ့ၤ မ့ၤကၠီမ့ၢ်ဂ့ၤ မ့မ့ၢ်တခီ ကသူလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤဒီး လဲၤပာ်လီၤဝဲဒၣ်ဒီးပှၤတမှံၤလၢဟဲဆ့ၣ်နီၤအီၣ်တၢ်လၢအစဲပူၤန့ၣ်လီၤ. ဒီးမ့မ့ၢ်လၢနီၢ်နီၢ်ဖိဒီးအဒ့မုၣ်ဝါဝါဒုး ဆၢကတီၢ်ဖဲအဝဲသ့ၣ်ဟဲအိးထီၣ်ဝဲဒၣ်စဲအခါန့ၣ် မတဂၤမးတဟဲအီၣ်တၢ်လၢအစဲပူၤဘၣ်န့ၣ်လီၤနီၤ. ဒီးဖဲန့ၣ်နီၢ်နီၢ်ဖိန့ၣ် အဝဲကွၢ်အီၤဒၣ်လၢဖီတၢ်စုအစဲပူၤဒီး ပှၤသဝီဖိသ့ၣ်တဖၣ်န့ၣ် လဲၤဝဲလီၤအီၣ်တၢ်ဒီဒူၣ်ဒီထၢန့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်အဒ့မုၣ်ဝါဝါန့ၣ်လီၤ. ဝါဝါဧၢ, ခီဖျိလၢဖီတၢ်စုအီၣ်ဟုၣ်ဝဲဒၣ်ပနီၣ်တၢၤကၠီတၢ်တဘ့ၣ်န့ၣ်အဃိ အခဲခဲအံၤမတဂၤမးတဟဲအီၣ်တၢ်လၢပစဲပူၤဘၣ်န့ၣ်လီၤ. ဒီးဝါဝါန့ၣ်တဲဝဲဒၣ်အနီၢ်န့ၣ်လီၤ. ဒီးနကွၢ်စၢ်မးလၢန့ၣ်မး, ပှၤသဝီဖိသ့ၣ်တဖၣ်န့ၣ် လဲၤအီၣ်တၢ်လၢန့ၣ်လဲၤကၠီလံ. ယဆိကမိၣ်ဒ်တနံၤညါအံၤ ပဆါတၢ်သနာ်က့ ပဆါတၢ်တန့ၢ်ဘၣ်. ပသ့ထီၣ်အံၤဝဲဒၣ်ပတၢ်ဖိတၢ်လံၤဒီးက့ၤလၢဟံၣ်အီၤနီၤ, အဝဲတဲဝဲဒၣ်အနီၢ်န့ၣ်လီၤ. ဆၢကတီၢ်ဖဲန့ၣ်အခါ အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤနၢ်ဟူဝဲဒၣ်တၢ်ကလုၢ်သီၣ်ထီၣ်ဝဲဒၣ်ဖးဒိၣ်လၢဖီတၢ်စုအစဲပူၤန့ၣ်လီၤ. ဖဲန့ၣ်အခါဘၣ်ဝဲဒၣ်လၢဖုၣ်ကိာ်ကိၢ်န့ၣ် လဲၤအီၣ်တၢ်လၢဖီတၢ်စုအစဲပူၤန့ၣ်လီၤနီၤ. အိၣ်အိၣ်လီၤဂာ်ဝဲဒၣ်လၢဖုၣ်ကိာ်ကိၢ်န့ၣ် တသူၣ်မံသးမံဝဲဒၣ်ဖီတၢ်စုဘၣ်ဒီး အဝဲကိးသူၣ်ထီၣ်ဝဲဒၣ်လၢကလုၢ်ဖးဒိၣ်ဒီးတဲဝဲဒၣ်ဖီတၢ်စုန့ၣ်လီၤ. ဖီတၢ်စုဧၢ, ဒီးနဖီဝဲဒၣ်ကသူသ့ၣ်တဖၣ်အံၤ နပုၢ်နုာ်တၢ်မနုၤလဲၣ်. ဘၣ်မနုၤဃိယအီၣ်ဒီးတဝံၣ်တဘဲဘၣ်, ဒီးအခါတဘၢဘၢအံၤညါလဲၣ်နီၤ. ဖဲန့ၣ်အဝဲအ့န့ၢ်အ့ၣ်ကိၤဝဲဒၣ်ဖီတၢ်စုန့ၣ်လီၤ. ဒီးဖဲန့ၣ် ဖုၣ်ကိာ်ကိၢ်အမါန့ၣ်တဲထီၣ်ဝဲဒၣ်စ့ၢ်ကီးန့ၣ်လီၤ. နကွၢ်စၢ်မးဒ် နမၤန့ၢ်အမ့ၤကၠီတခွးအံၤ အိၣ်ဒီးတၢ်သွံၣ် အိၣ်ဒီးလၢၢ်, မ့ၢ်နၤတဂၤအံၤ နကၠီတၢ်နတသ့ဃၢၤတၢ်ဘၣ်ဝဲ. တစိၢ်ဖိ, ပှၤသဝီဖိလၢအဟဲအီၣ်တၢ်လၢအဂုၤအဂၤသ့ၣ်တဖၣ်န့ၣ်စ့ၢ်ကီးတဲဝဲဒၣ်ဖီတၢ်စုန့ၣ်လီၤ. ဖီတၢ်စု, ဒီးနဂၤအံၤနဖီတၢ်ဘၣ်အၢဘၣ်သီတၢ်လံ. နဟဲကွၢ်စၢ်မးဒ် မ့ၤသ့ၣ်တဖၣ်အံၤအိၣ်ဒီးလၢၢ်, ဒီးတကးဒံးဘၣ်ကသူသ့ၣ်တဖၣ်အံၤ နကွၢ်စၢ်မးဒ် ဘၣ်အၢဘၣ်သီ, နတၢ်အံၤဒ်ပလီၢ်နၤစ့တမုာ်လၢၤဘၣ်. ဒီးပျဲတုၤဖီတၢ်စုန့ၣ် နၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အ့န့ၢ်အ့ၣ်ကိၤတၢ်ထံဃီန့ၣ် အဝဲတသူၣ်မံသးမံဝဲဒၣ်ဘၣ်နၤဧၢ. ဝံၤလီၤန့ၣ် အဝဲလဲၤကွၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အမ့ၤဒီးအကသူသ့ၣ်တဖၣ်န့ၣ်ဒီး ထံၣ်ဝဲဒၣ်လၢအဘၣ်အၢဘၣ်သီဒီးအိၣ်ဒီးလၢၢ်သ့ၣ်တဖၣ်န့ၣ်ထံဃီန့ၣ် အနီၢ်ကစၢ်န့ၣ်ကၠီထံညီမၤသးအံၤလီၤ. ဝံၤလီၤန့ၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ ဖဲယဘျၢၣ်လီၤန့ၢ်သုသီသီအခါ ယတထံၣ်မးတၢ်အိၣ်နီတမံၤမး. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် အ့န့ၢ်အ့ၣ်ကိၤတၢ်တနီၤနီၤဃါအီၤန့ၣ်လီၤ. ဝံၤလီၤန့ၣ်တဲဝဲဒၣ်ဖီတၢ်စုလၢ ခီဖျိလၢနဖီတၢ်တကဆှဲကဆှီဘၣ်ဒီး နမၤန့ၢ်ဝဲဒၣ်တၢ်အီၣ်တၢ်အီလၢအဘၣ်အၢဘၣ်သီအဃိန့ၣ် ပတလီၢ်နၤစ့ဘၣ်န့ၣ်လီၤ. ဒီးဖဲန့ၣ်မတဂၤမးတလီၢ်အီၤစ့ဘၣ်န့ၣ်လီၤနီၤ. ဝံၤလီၤန့ၣ် ပှၤသဝီဖိသ့ၣ်တဖၣ်န့ၣ်မ့ၢ်ဂ့ၤ, ဖုၣ်ကိာ်ကိၢ်ဒီးအမါမ့ၢ်ဂ့ၤ, ကိးလီၤသးဒီးဟးထီၣ်ကွံာ်ဝဲဒၣ်လၢဖီတၢ်စုစဲပူၤန့ၣ်လီၤ. ဒီးမ့မ့ၢ်လၢဖီတၢ်စု ပျဲတုၤပှၤသဝီဖိသ့ၣ်တဖၣ်န့ၣ် ဟးထီၣ်ကွံာ်အလီၢ်ခံ အနီၢ်ကစၢ်န့ၣ်တသူၣ်မံသးမံနီတစဲးဘၣ်ဒီး ဟံးထီၣ်ဝဲဒၣ် နီၣ်တၢၤကၠီတၢ်တဘ့ၣ်န့ၣ်ဒီး လဲၤဝဲဒၣ်လၢအမိၢ်အအိၣ်န့ၣ်လီၤ. ဝံၤလီၤန့ၣ်တဲဝဲဒၣ်အမိၢ်န့ၣ်လီၤ. ဒီးနီၣ်တၢၤကၠီတၢ်တဘ့ၣ်အံၤအိၣ်ဝဲဒၣ်ဒီးအစိကမီၤတမ့ၢ်ဧါ. နကွၢ်စၢ်မးဒ် ခီဖျိလၢနီၣ်တၢၤကၠီတၢ်တဘ့ၣ်အံၤအဃိန့ၣ် အခဲအံၤဒီးဆူညါ ပှၤတမှံၤသ့ၣ်တဖၣ်အံၤ ကဟဲအီၣ်တၢ်လၢယစဲပူၤဒံးဧါ. ဒီးဖဲအဝဲပှ့ၤဒီးကၠိကွံာ်ဝဲဒၣ်နီၣ်တၢၤကၠီတၢ်တဘ့ၣ်အံၤလၢတၢ်ချၢန့ၣ်လီၤနီၤ. ဒီးမ့မ့ၢ်လၢဖုၣ်ကိာ်ကိၢ်ဒီးအမါဒုး ခီဖျိလၢမုၢ်ဂၢၤအဝဲလဲၤအီၣ်တၢ်လၢဖီတၢ်စုစဲပူၤဒီး ဘၣ်အၢဘၣ်သီအဃိန့ၣ် တဘျီညါအံၤ အဝဲဟဲက့ၤဝဲနုာ်လီၤဝဲဒၣ်လၢ နီၢ်နီၢ်ဖိအစဲပူၤဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, ဝံသးစူၤနမၤန့ၢ်အဖးကဖီတခွးဒီးမ့ၤကၠီတခွးန့ၣ်လီၤ. မုၢ်ဂၢၤပလဲၤအီၣ်တၢ်လၢဖီတၢ်စုစဲပူၤဒီးဘၣ်အၢဘၣ်သီန့ၣ်လီၤ. ဒီးဖဲအံၤတုၤဒၣ်လဲာ် နီၢ်နီၢ်ဖိဒီးအဒ့မုၣ်ဝါဝါန့ၣ် နီၣ်တၢၤကၠီတၢ်တဘ့ၣ်န့ၣ်တအိၣ်ဘၣ်သနာ်က့ အဝဲသ့ၣ်သူဝဲဒၣ် အနီၣ်တၢၤကၠီတၢ်လီၢ်လံၤတဘ့ၣ်န့ၣ်ဒီး မၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤဒီး ဖုၣ်ကိာ်ကိၢ်ဒီးအမါန့ၣ်အီၣ်ဝဲဒၣ်ဝံၣ်ဒိၣ်မးန့ၣ်လီၤနီၤ. ဒီးဖဲန့ၣ်ပူၤကွံာ်ဝဲဒၣ်တယံာ်ဘၣ်ဒီး ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဟဲအါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်ဒီးမၢလီၤဝဲဒၣ်တၢ်အီၣ်တၢ်အီစ့ၢ်ကီးန့ၣ်လီၤ. တစိၢ်ဖိ ဖုၣ်ကိာ်ကိၢ်ဒီးအမါန့ၣ်တဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ်ဖိဧၢ, တနံၤညါအံၤ နတၢ်အီၣ်တၢ်အီသ့ၣ်တဖၣ်အံၤ အတဝံၣ်ဝဲဒၣ်လီၤဂာ်ဝဲဒၣ်ဒ်သိးမဟါဂံၢ်ဘါသနာ်က့, အကဆှဲကဆှီဝဲဒၣ်ဒိၣ်န့ၢ်ဒံးဖီတၢ်စုစဲၣ်န့ၣ်လီၤနီၤ. ဒီးမ့မ့ၢ်လၢဖုခိၣ်ကိၣ်အမါဒီး ပျဲတုၤအဝဲအီၣ်ဝဲဒၣ်မ့ၤကၠီၣ်ဝံၤ, တဲဝဲဒၣ်နီၢ်နီၢ်ဖိန့ၣ်လီၤနီၤ. ပှၢ်နီၢ်နီၢ်ဖိ, နၤတဂၤအံၤနဖးဖျဲးညါ, နစုလီၢ်သ့ၣ်တဖၣ်အံၤ တဆီတလဲနီတဘျီဘၣ်ဒီး လီၤဂာ်ဝဲဒၣ်ဒ်သိးအလီၢ်လီၢ်န့ၣ်လီၤ. ယအီၣ်ဝံၣ်ဒိၣ်မး နသ့ၣ်ညါယၤနီၤ. မ့မ့ၢ်လၢဝါဝါန့ၣ် ဆၢကတီၢ်ဖဲဖီတၢ်စုတဲအါလိာ်သးဒီးအမိၢ်အခါန့ၣ်, အဝဲထံၣ်ဝဲဒၣ်လၢဖီတၢ်စုန့ၣ် ကၠူကွံာ်ဝဲဒၣ်နီၣ်တၢၤကၠီၣ်တၢ်တဘ့ၣ်န့ၣ်တၢ်ချၢဒီး, အဝဲလဲၤခူသူၣ်ဝဲဒၣ်ဒီးလဲၤထၢထီၣ်ဝဲဒၣ်နီၣ်တၢၤကၠီၣ်တၢ်တဘ့ၣ်န့ၣ်ဝံၤ, ဟးက့ၤဝဲဒၣ်လၢအနီၢ်နီၢ်ဖိအိၣ်ဒီးတဲဝဲဒၣ်နီၢ်နီၢ်ဖိန့ၣ်လီၤ. နီၢ်နီၢ် နကွၢ်စၢ်မးလၢယထံၣ်, နထံၣ်ဧါအံၤ, နီၣ်တၢၤကၠီၣ်တၢ်တဘ့ၣ်န့ၣ် ယလဲၤဟံးယဲလံ. မ့ၢ်ကယထံၣ်ဝဲဒၣ်လၢဖီတၢ်စုန့ၣ် ကၠူကွံာ်ဝဲဒၣ်တၢ်ချၢဒီးတလီၤကီဝဲဒၣ်လၢၤဘၣ်. ပျဲတုၤနီၢ်နီၢ်ဖိထံၣ်ဝဲဒၣ် အနီၣ်တၢၤကၠီၣ်တၢ်ထံဃီန့ၣ်, အနီၢ်ကစၢ်န့ၣ်သူၣ်ခုသးခုနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, နီၢ်နီၢ်ဖိဒီးအဒ့မုၣ်ဝါဝါန့ၣ်, အဝဲသ့ၣ်အိးထီၣ်ဝဲဒၣ်စဲဒီး, ပှၤဟဲအီၣ်ဒၣ်လၢစဲပူၤပှဲၤဝဲဒၣ်ကိးနံၤဒဲးန့ၣ်လီၤနီၤ. ဒီးတကးဒံးဘၣ်, ခီဖျိလၢအတၢ်အီၣ်တၢ်အီသ့ၣ်တဖၣ်အံၤအဝံၣ်အဘဲဒီး, သဝီလၢအဂုၤအဂၤသ့ၣ်တဖၣ်န့ၣ်, နၢ်ဟူဝဲဒၣ်ဒီးဟဲဝဲဒၣ်ဒီဒူၣ်ဒီထၢအဃိန့ၣ်, အဝဲသ့ၣ်ဘၣ်မၤဒိၣ်ထီၣ်ဝဲဒၣ်စဲဒီး, ဘၣ်မၤအါထီၣ်ဝဲဒၣ်လီၢ်ဆ့ၣ်နီၤသ့ၣ်တဖၣ်န့ၣ် ဒ်သိးဒီး တူၢ်လိာ်ဝဲဒၣ်ပှၤဟဲအီၣ်တၢ်ဖိသ့ၣ်တဖၣ်န့ၣ် ကန့ၢ်ဝဲဒၣ်အါထီၣ်အဂီၢ်န့ၣ်လီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး, နီၢ်နီၢ်ဖိဒီးအဒ့မုၣ်န့ၣ် ဂုာ်ကျဲးစၢးမၤတၢ်သပှၢ်ပှၢ်အဃိန့ၣ် အဝဲသ့ၣ်အိၣ်ဝဲဒၣ်ဒီးကျိၣ်စ့ဒီဒူၣ်ဒီထၢ, ဒီးတကးဒံးဘၣ်မ့မ့ၢ်လၢအမိၢ်ဒီးအပၢ်ဒီး, ခီဖျိလၢပှ့ၤအီၣ်ဘၣ်ဝဲဒၣ်ကသံၣ်ကသီလၢအဂ့ၤ, ဒီးကွၢ်ထွဲလီၤဘၣ်ဝဲဒၣ်အဝဲသ့ၣ်အတၢ်အိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ်အဃိန့ၣ်, တလိၣ်မၤဝဲဒၣ်တၢ်ဖံးတၢ်မၤလၢအဃၢသ့ၣ်တဖၣ်န့ၣ်ဘၣ်ဒီး, အဝဲသ့ၣ်အတၢ်အိၣ်ဆူၣ်အိၣ်ချ့န့ၣ်ဂ့ၤထီၣ်ဝဲဒၣ်ဒီး, ဟဲဟးအိၣ်သကိးဝဲဒၣ်အဖိမုၣ်ခံဂၤလၢစဲပူၤဒီးတခီတဘျီဟဲမၤစၢၤဒၣ်လၢစဲပူၤစ့ၢ်ကီးန့ၣ်လီၤ. ဒီးမ့မ့ၢ်လၢဖီတၢ်စုဒီးအမိၢ်စဲပူၤဒီး, ခီဖျိလၢတၢ်ကဲထီၣ်သးတဘျီန့ၣ်ဝံၤအလီၢ်ခံ, မတဂၤမးတလဲၤအီၣ်ဒၣ်လၢစဲပူၤဘၣ်ဒီး အစဲတဖျၢၣ်န့ၣ်အိၣ်ဝဲဒၣ်ဘှ့ၣ်ယုၢ်သးန့ၣ်လီၤနီၤ. အဃိန့ၣ်လၢခံကတၢၢ်, အဝဲသ့ၣ်ဒီဖိမိၢ်ခံဂၤဘၣ်ပ့ၤဝဲဒၣ်အစဲတဖျၢၣ်န့ၣ်လီၤနီၤ. ဖဲန့ၣ်ဝံၤ, အဝဲသ့ၣ်ဒီဖိမိၢ်ခံဂၤလဲၤအီၣ်ဒၣ်လၢနီၢ်နီၢ်ဖိအစဲပူၤန့ၣ်လီၤ. တုၤဒၣ်လဲာ် အဝဲသ့ၣ်ကွၢ်ဝဲဒၣ်နီၢ်နီၢ်ဖိတမုာ်ဘၣ်သနာ်က့န့ၣ်, အဝဲသ့ၣ်တူၢ်လိာ်ဝဲဒၣ်န့ၣ်လီၤ လၢနီၢ်နီၢ်ဖိအတၢ်အီၣ်တၢ်အီသ့ၣ်တဖၣ်အံၤ, ကဲဝဲဒၣ်တၢ်အီၣ်လၢအဝံၣ်အဘဲန့ၣ်လီၤနီၤ. ဖဲန့ၣ်ဝံၤအလီၢ်ခံ, နီၢ်နီၢ်ဖိဒီးအဒ့မုၣ်ဝါဝါစဲန့ၣ်, ကဲထီၣ်ဝဲဒၣ်တၢ်အီၣ်တၢ်အီစဲတဖျၢၣ်လၢအမံၤဟူသၣ်ဖျါအဒိၣ်ကတၢၢ်န့ၣ်လီၤနီၤ. သနာ်က့အဝဲသ့ၣ်အတၢ်ခူသူၣ်န့ၣ်, မတဂၤမးတသ့ၣ်ညါဘၣ်န့ၣ်လီၤ. ဘၣ်ဆၣ်ဒီးပှၤသ့ၣ်ညါဝဲဒၣ်အိၣ်ဝဲဒၣ်ခံဂၤန့ၣ်လီၤ လၢအမ့ၢ်ဝဲဒၣ် ဖီတၢ်စုဒီးအမိၢ်န့ၣ်လီၤ. သနာ်က့မၤတသ့နီတမံၤဘၣ်အဃိန့ၣ်, ဘၣ်ပာ်ခူသူၣ်ဝဲဒၣ်လၢအသးဝံၣ်ယါန့ၣ်လီၤနီၤ. ဒီးပူတယုၢ်အံၤဒီး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢနကနၣ်ဒီးကကဲဘျုးကဲဖှိၣ်ဝဲဒၣ်လၢနဂီၢ်တမံၤမံၤန့ၣ်လီၤ. မ့ၢ်ကဲဘျုးကဲဖှိၣ်ဒီး ဒ်သိးခါဆူညါ ယကမၤအါထီၣ်ဝဲဒၣ်ပူယဲကသ့အဂီၢ်န့ၣ်, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ တၢ်စံးတၢ်ကတိၤတဂၤတဖျၢၣ်, ဒီးစုမုၢ်ကျၢၢ်တဂၤတဘိဘၣ်ဆိနီၤ. တၢ်ဘျုး.